စိမိၤစိမိၤထဲပကီၢ်တၢ်အဝံအဆၢ, ပအီၣ်ဝံဒီးပမံ, တနံၤဝံဒီးတနံၤ, ပနီၢ်ခိဒိၣ်ထီၣ်ဖျါဃံလၤလီၤအဲၣ်လီၤကွံဝဲဘၣ်ဆၣ်, ပနီၢ်သးအတၢ်သ့ၣ်ညါ မ့ၢ်လီၤဂာ်ဖိသၣ်အီၤနုၤ, no, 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 no. ဆၢကတီၢ် ဆၢဂ့ၤဆၢဝါလိာ်သကိးသးကိးဂၤဒဲးလီၤ. ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တနံၤညါအံၤ ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤ လၢမတၤမးဟ့ၣ်တသ့တန့ၢ်သ့ၣ်တဖၣ် ကဘၣ်လၢယွၤအပှၤမုၣ်ကိးဂၤဒဲး ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဒီးတချုးလၢပစးထီၣ်ပတၢ်ဘူၣ်တၢ်ဘါဒံးဘၣ်န့ၣ်ဒီး တဟါညါအံၤ ပကစံးထီၣ်ပတြၢၤသကိးကစၢ်ယွၤလၢ တၢ်သူၣ်ဝံၣ်သးဆၢတၢ်သးဝံၣ်သ့ၣ်တဖၣ်န့ၣ်လီၤ. ဒီးပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢပတီခိၣ်ရိၣ်မဲ ဒီးဆှၢယွၤအပှၤဂီၢ်မုၢ်လၢ တၢ်သးဝံၣ်န့ၣ်လီၤ. ကစၢ်အကလုၢ်ကထါတတီၤ ဖဲလံာ်ထါစံးထီၣ်ပတြၢၤအယုၢ် 103 အဆၢဖိ 2 န့ၣ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တနံၤညါအံၤ မ့ၢ်ပသးပ့ၤနီၣ်ဘၣ်ဖုး ကစၢ်ယွၤအတၢ်မၤဂ့ၤပှၤလၢပတၢ်အိၣ်မူတၢ်လဲၤခီဖျိဧါ. တနံၤညါအံၤ ပသးပ့ၤနီၣ်ဘၣ် ကစၢ်ယွၤအဘျုးလၢဘၣ်ပှၤလၢပတၢ်လဲၤခီဖျိသ့ၣ်တဖၣ်အပူၤဧါ. မ့မ့ၢ်ဒ်န့ၣ်အဃိန့ၣ်ဒီး တနံၤညါအံၤ ပကမၤလီၤတံၢ်က့ၤ ကစၢ်ယွၤအဘျုးလၢဘၣ်ပှၤသ့ၣ်တဖၣ်ဒီး ပကစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤသကိးကစၢ်ယွၤ. ပမုၢ်နံၤဆူညါလၢပကလဲၤတၢ်စ့ၢ်ကီး ပကစံးဘျုးကစၢ်ယွၤ, ဒီးပကမၤလၢာ်ကွံာ် မုၢ်နံၤမုၢ်သီသ့ၣ်တဖၣ်လၢတၢ်စံးဘျုးက့ၤကစၢ်ယွၤ လၢကိးမုၢ်နံၤဒဲးပတၢ်အိၣ်မူပူၤန့ၣ်တက့ၢ်. ယနာ်လၢ တကတီၢ်နၣ်ရံၣ် ပသူၣ်ပိၢ်သးဝးလၢပကစံးထီၣ်ပတြၢၤဘၣ်ကစၢ်ယွၤအဃိန့ၣ်လီၤ. အဃိဒီး ပတဆ့ၣ်နီၤဒီးသးဝံၣ်ဘၣ်. ပဝဲလၢအဂဲၤဆၢထၢၣ်န့ၢ်ဒီးသ့သ့ၣ်တဖၣ်မး ဃ့သကွံာ်ကညးလၢပကဂဲၤဆၢထၢၣ်န့ၣ်တစိၢ်ဖိလီၤ. လၢတၢ်စံးထီၣ်ပတြၢၤ ဒီးတၢ်သးဝံၣ်မၤလၤကပီၤကစၢ်ယွၤလၢ ထါသးဝံၣ်အဂီၢ်စ့ၢ်ကီးန့ၣ်လီၤ. ပကဂဲၤဆၢထၢၣ်ထါသးဝံၣ်ခံယုၢ်လီၤ. တၢတယုၢ်န့ၣ် ခိၣ်တီမ့ၢ်ဝဲဒၣ် တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ, လၢသးတဖျၢၣ်ဃီ ကသးဝံၣ်ဒီးစံးထီၣ်ပတြၢၤကစၢ်န့ၣ်တက့ၢ်. စံးလၢနၤ, လၢထူအလိၤ, လၢထူအလိၤနဟ့ၣ်ပှၤတၢ်အိၣ် လၢတၢ်အဲၣ်ဘၣ်ယိၣ်လၢပှဲၤပှၤ တၢ်သးဝံၣ် ခံယုၢ်တယုၢ်ဒီးကတၢၢ်တယုၢ်လီၤ. တနံၤညါအံၤ ပကဆိကမိၣ်သကိးကစၢ်ယွၤ လၢပဘါအီၤတဂၤအံၤ လၢအမ့ၢ်ကစၢ်ယွၤလၢအအဲၣ်ပှၤတဂၤအံၤန့ၣ် အဲၣ်ပှၤအတၢ်အဲၣ်ဒ်လဲၣ်. ပကဆိကမိၣ်သကိး တၢ်အဲၣ်လၢအလီၤလိၢ်လီၤလး, တၢ်အဲၣ်လၢတဟးဂီၤနီတဘျီ, တၢ်အဲၣ်လၢတလီၤညွံးလီၤဘဲနီတဘျီဘၣ်. တနံၤညါအံၤမ့ၢ်ပပာ်သူၣ်ပာ်သးဒီးပဆိကမိၣ်ထီၣ်ကစီဒီဧါ. အဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပကသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤလၢတၢ်သးဝံၣ် ခံယုၢ်တယုၢ်ဒီးအကတၢၢ်တယုၢ်လီၤ. လၢအမ့ၢ်ဝဲဒၣ်ပပုၢ်သရၣ်ယိၤဒံစ့အတၢ်သးဝံၣ် လၢအမ့ၢ်ယွၤတၢ်အဲၣ်လီၤလးန့ၣ်လီၤ. လၢတၢ်သးတဖျၢၣ်ဃီ ပကစံးထီၣ်ပတြၢၤသကိးပကစၢ်ယွၤ ဒီးပကဆိကမိၣ်ထီၣ်က့ၤ ကစၢ်ယွၤအတၢ်အဲၣ်လၢပဂီၢ် မ့ၢ်တၢ်လၢအလီၤလိၢ်လီၤလးထဲထဲလဲၣ်ညါလဲၣ်. စံးထီၣ်ပတြၢၤမၤလၤကပီၤသကိးကစၢ်ယွၤန့ၣ်တက့ၢ်. ပကဆိကမိၣ်ထံဆးထါအဖျၢၣ်သ့ၣ်တဖၣ်လီၤတံၢ်လီၤဆဲး လၢစံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်တက့ၢ်. ယွၤတၢ်အဲၣ်လီၤလး လၢပဝဲကိးဂၤအဂီၢ်, ယွၤတၢ်ဆိၣ်ဂ့ၤဆိၣ်ဝါ အိၣ်ပှဲၤလၢကွံာ်ပဂီၢ်, မ့ၢ်ဂံၢ်ဒွးထီၣ်က့ၤ ယွၤတၢ်ဆိၣ်ဂ့ၤတဖၣ်, ဂံၢ်ထီၣ်တလၢာ် ဒ်ဆၣ်လၢမုၢ် ဒ်ထံမုၢ်ထီၣ်ပၢ လၢသးဒီဖျၢၣ်, လၢသးဒီဖျၢၣ် စံးထီၣ်ပတြၢၤ, စံးထီၣ်ပတြၢၤ မၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ အဘျုးဖးဒိၣ်အါလၢပဂီၢ်, လၢသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤတၢ် ယွၤတၢ်အဲၣ်လီၤလး လၢပဝဲကိးဂၤအဂီၢ်, ယွၤတၢ်ဆိၣ်ဂ့ၤဆိၣ်ဝါ အိၣ်ပှဲၤလၢကွံာ်ပဂီၢ်, ပမ့ၢ်ဂံၢ်ဒွးထီၣ်က့ၤ ယွၤတၢ်ဆိၣ်ဂ့ၤတဖၣ်, ဂံၢ်ထီၣ်တလၢာ် ဒ်ဆၣ်လၢမုၢ် ဒ်ထံမုၢ်ထီၣ်ပၢ လၢသးဒီဖျၢၣ်, လၢသးဒီဖျၢၣ် စံးထီၣ်ပတြၢၤ, စံးထီၣ်ပတြၢၤ မၤလၤကပီၤ, ယွၤန့ၣ်ဂ့ၤဝဲဂ့ၤဝဲ အဘျုးဖးဒိၣ်အါလၢပဂီၢ်, လၢသးဝံၣ်ထီၣ်မၤလၤကပီၤ, မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ်, မ်နမံၤဘၣ်တၢ်စံးပတြၢၤ, တုၤတၢ်လၢတၢ်ပှဲၤ ကမၤလၤကပီၤတၢ်, လၢသးဒီဖျၢၣ်, လၢသးဒီဖျၢၣ် စံးထီၣ်ပတြၢၤ, စံးထီၣ်ပတြၢၤ ယွၤပကစၢ်သးဘိဧၢ, စံးဘျုးနၤဒိၣ်မးန့ၣ်လီၤ. နတၢ်အဲၣ်ပှၤမ့ၢ်တၢ်လၢအလီၤလိၢ်လီၤလးဝဲန့ၣ်လီၤ. ဟ့ၣ်ဆၢက့ၤကစၢ်အဘျုးအဖှိၣ် လၢတၢ်မနုၤမးတသ့တန့ၢ်ဘၣ်. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, လၢတၢ်စံးဘျုးန့ၣ် ပဝဲကိးဂၤဒဲး ပဟ့ၣ်ဆၢက့ၤသ့ဝဲဒၣ်လီၤ. အဃိဒီး ပလိၣ်က့ၤကစၢ်ယွၤအဘျုးလၢတၢ်အဂုၤအဂၤမ့ၢ်တသ့တန့ၢ်ဘၣ်ဆၣ်, တကတီၢ်နၣ်ရံၣ်နသိၣ်လိပှၤ လၢပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢလိၣ်က့ၤယွၤအဘျုး ခီဖျိလၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပတၢ်အိၣ်မူ တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်လၢကစၢ်ဒုးမူပှၤအံၤန့ၣ်, ပကပာ်သူၣ်ပာ်သးက့ၤ လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤအဂ့ၢ်သ့ၣ်တဖၣ်, ဒီးပကဆူၣ်ထီၣ်အါထီၣ်သကိး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးပသုမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ယွၤအဘျုးလၢဘၣ်ပှၤတဂ့ၤ. ကစၢ်ဧၢ, ပဟ့ၣ်လီၤအးလီၤက့ၤ ပတၢ်စံးထီၣ်ပတြၢၤအသီၣ်သ့ၣ်တဖၣ်, ဃုာ်ဒီးပနီၢ်ခိနီၢ်သးခဲလၢာ်ဆူပကစၢ်အစုပူၤလီၤ. တၢ်အိၣ်မူဆူညါလၢအိၣ်လီၤတဲာ်, ယွၤပကစၢ်ကပၢပှဲၤပှၤ, ဒီးကစၢ်ကဟံးဃာ်ပစု ဆှၢပှၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဆိၣ်ဂ့ၤက့ၤကစၢ်အဖိမုၣ်ဖိခွါကိးဂၤဒဲး လၢအတီခိၣ်ရိၣ်မဲမၤသကိးတၢ် လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ပၢ်ဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ကစၢ်မၤတၢ်ဂ့ၤဝဲဒၣ်ထီဘိတဘိယူၢ်ဃီဒီးအကမၣ်တအိၣ်နီတဘျီဘၣ်အဃိဒီးတၢ်ဘျုးလီၤ. တၢ်အိၣ်မူဆူညါလၢပကလဲၤတၢ်စ့ၢ်ကီးပနာ် လၢကစၢ်ကမၤတၢ်လီၤလိၢ်လီၤလးလၢပဝဲတဂၤဒီးကိးဂၤဒဲးအဂီၢ်အဃိဒီးတၢ်ဘျုးလီၤ. ပၢ်ယွၤဧၢ, ပဝဲတနီၤပဟဲ ပအိၣ်ဒီးတၢ်ဆူးတၢ်ဆါ ခီဖျိလၢပစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤအဃိဒီး ကစၢ်ယွၤအတၢ်မၤဘျါက့ၤအံၤကဘၣ်လၢ်က့ၤပဝဲသ့ၣ်တဖၣ်, ပဝဲတနီၤအိၣ်ဒီးဒ့ၣ်ခိၣ်ကမၢ်အဂီၢ်, ကစၢ်ဧၢ, နကဆိၣ်ဂ့ၤဆိၣ်ဝါဒီးနကမၤဘၣ်လီၤဘၣ်စးန့ၣ် ပဝဲတနီၤ ဟဲဒီးပတၢ်ဝံတၢ်ယိးအဃၢအစူၢ်တဂၤဒၣ်ဝဲစုာ်စုာ်လီၤ. အဃိဒီးပၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤကစၢ်ဖိမုၣ်ဖိခွါခဲလၢာ်, ခီဖျိလၢအဝဲသ့ၣ်စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤအဃိန့ၣ်, တၢ်ဝံတၢ်ယိးခဲလၢာ်အံၤ ကဟါမၢ်ကွံာ်ဝဲ, ကဒိးန့ၢ်ဘၣ်က့ၤသးတၢ်ဃူတၢ်ဖိးတၢ်မုာ်တၢ်ခုၣ်. ပၢ်ဧၢ, ဆိၣ်ဂ့ၤမၤစၢၤတက့ၢ်. ထဲလၢခရံာ်အမံၤအဃိပဃ့, ဒီးပစံးဘျုးက့ၤနၤ, ဒီးဟ့ၣ်လီၤအးလီၤက့ၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအလီၢ်တၢ်အံၤ ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါ ဒီးယွၤအပှၤဂီၢ်မုၢ်ခဲလၢာ် ထူးထူးတီၤတီၤတက့ၢ်. ပဟ့ၣ်လီၤက့ၤတၢ်ဆၢကတီၢ် လၢပကျဲးစၢးကရၢခိၣ်လၢအဝဲဒၣ်ကဟံးန့ၢ်က့ၤတၢ်ဆၢကတီၢ်လၢသုးကျဲၤ တီခိၣ်ရိၣ်မဲလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိပဝဲကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကရၢမိထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးအိၣ်သကိး ထါအသီ 54, ထါအသီ 54, ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးအိၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, နမ့ၢ်တၢ်အုၣ်တၢ်ကီအလၢာ်, မ်လၢတၢ်ထုကဖၣ် တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပဒီပုၢ်ဝဲၢ်မုၣ်လၢဒ်န့ၢ်ပှၤတၢ် ဒီးပစံးဘျုးဘၣ်စ့ၢ်ကီးပသရၣ်လၢအတီခိၣ်ရိၣ်မဲန့ၢ်ပှၤလၢထါသးဝံၣ်န့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 2 ကရံၣ်သူး အဆၢဒိၣ် 12 အဆၢဖိ 7, 2 ကရံၣ်သူး အဆၢဒိၣ် 12 အဆၢဖိ 7, ဒီးဒ်သိးယသုတပာ်ထီၣ်ထီယသးဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၢ်ဆူၣ်အိၣ်လၢယဖံးယညၣ်အကျါ, ဒ်ပစံးတၢ်အသိး, မုၣ်ကီၤလံၢ်အကလူးဒ်သိးအကထိဘၣ်ယၤ, ဒ်သိးယသုတပာ်ယသးထီကဲၣ်ဆိးတဂ့ၤလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူဆှံအါ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤလၢပထံၣ်လိာ်ဘၣ်ပသးလၢဟါဒီးဆၢကတီၢ်နၣ်ရံၣ်အံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးအဃိဒီး ပစံးဘျုးကစၢ်ယွၤ ဒီးပစံးဘျုးဘၣ်စ့ၢ်ကီးခိၣ်နၢ်သ့ၣ်တဖၣ်လၢ တၢ်ဟ့ၣ်ပဝဲသ့ၣ်တဖၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢကတီၢ်ဒီးနၣ်ရံၣ်အဃိဒီး ပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးဒ်လံာ်စီဆှံဖိထဲတဆၢဖိလီၤ. လံာ် 2 ကရံၣ်သူး အဆၢဒိၣ် 12 အဆၢဖိ 7, အဝဲတဘျီဘၣ်တဘျီစ့ၢ်ကီးန့ၣ် ပခိၣ်ပနၢ်သ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါ ဒီးကတိၤတၢ်ဒီးပှၤလၢလံာ်စီဆှံအံၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီးထဲလၢတဟါအံၤအီၤန့ၣ် ပအဲၣ်ဒိးမၤလိဟံးန့ၢ်က့ၤ သးအတၢ်ဂံၢ်တၢ်ဘါ ခီဖျိလၢစီၤပီလူးအနီၢ်ကစၢ်ဒၣ်ဝဲအတၢ်အိၣ်မူတၢ်လဲၤခီဖျိ လၢတၢ်ဂံၢ်စၢ်ဘါစၢ် ဆူတၢ်လၢတၢ်ပှဲၤ, တၢ်လၢတၢ်ပှဲၤအခီပညီန့ၣ် တၢ်ဂံၢ်စၢ်ဘါစၢ်ဆူ တၢ်ဂံၢ်ဆူၣ်ဘါဆူၣ်ပေါ့နော်, အဝဲအတၢ်လဲၤခီဖျိအပတီၢ်သ့ၣ်တဖၣ်, ဒီးတၢ်လၢအဝဲကိးထီၣ်ဝဲ ဒီးတၢ်လၢအတဲဖျါထီၣ်ဝဲသ့ၣ်တဖၣ် ပသးအိၣ်မၤလိ ဒီးဟံးန့ၢ်သကိး တၢ်ဂံၢ်တၢ်ဘါလၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်ကွၢ်လံာ်စီဆှံအတၢ်မ့ၢ်တၢ်, ဒီးဒ်သိးယသုတပာ်ထီၣ်ထီယသးဒိၣ်ကဲၣ်ဆိး လၢယထံၣ်တၢ်လၢညါခီအါအဃိတဂ့ၤဒီး, တၢ်ဟ့ၣ်ယၤလၢတၢ်ဆူၣ်အိၣ်လၢယဖံးယညၣ် တၢ်ကတိၤလၢအမ့ၢ်တၢ်ဆူၣ်အိၣ်လၢယဖံးယညၣ်, အဝဲအံၤန့ၣ် ပမ့ၢ်ဃုနၢ်ပၢၢ်အါထီၣ်အဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်ပှၤကွဲးလံာ် သရၣ်သရၣ်မုၣ်သ့ၣ်တဖၣ် လၢပှၤဃုသ့ၣ်ညါဝဲန့ၣ် စီၤပီလူးအနီၢ်ကစၢ်ဒၣ်ဝဲ တၢ်ဆူၣ်လၢအဖံးအညၣ်ဝဲန့ၣ်န့ၣ် ဘၣ်သ့ၣ်သ့ၣ်ကမ့ၢ်တၢ်ဆူးတၢ်ဆါတမံၤမံၤ, တၢ်ဆိးကဲၤလၢအဝဲတူၢ်ဘၣ်ဝဲကီဒိၣ်မးတမံၤမံၤပေါ့နော်. ဘၣ်ဆၣ်သနာ်က့န့ၣ်ဒီးဖဲန့ၣ်န့ၣ် ဖဲလၢပဃုနၢ်ပၢၢ်အါထီၣ်ဖးလံာ်အါထီၣ်အဆၢကတီၢ်န့ၣ် ပှၤကွဲးလံာ်သရၣ်သရၣ်မုၣ်သ့ၣ်တဖၣ်ပာ်ဖျါထီၣ်ဝဲအါမးအကျါန့ၣ် ယအဲၣ်ဒိးပာ်ဖျါထီၣ်ဃိးမံၤလၢအဝဲ အဲၣ်ဒိးတဲဝဲ တၢ်ဖံး တၢ်ဆူၣ်တၢ်မဲလၢအိၣ်လၢအဖံးအညၣ်န့ၣ် မ့ၢ်တၢ်မနုၤလဲၣ်ပေါ့နော်. ဖဲန့ၣ်န့ၣ် ပှၤတနီၤပေါ့နော် သူၣ်ဂ့ၢ်သးကျိၤခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢတခါလၢစီၤပီလူးပာ်ဖျါဝဲန့ၣ် မ့ၢ်ဝဲဒၣ်လၢသူၣ်ဂ့ၢ်သးကျိၤအတၢ်မၤကွၢ်, တၢ်မၤကွၢ်လၢအဝဲတူၢ်ဘၣ်ဝဲ လၢဘၣ်ဃးလၢသူၣ်ဂ့ၢ်သးကျိၤပေါ့နော်, လၢသူၣ်ဂ့ၢ်သးကျိၤ ပမ့ၢ်တဲလၢပယီၤကျိာ်အတၢ်ကတိၤစိၤလၢ ဝိညာဉ်ရေးရာ ထိုးနှက်ခြင်းဆု ပေါ့နော်, ဘၣ်ဃးလၢသူၣ်ဂ့ၢ်သးကျိၤတခီပၤ တၢ်လဲၤခီဖျိလၢအဝဲဘၣ်လဲၤခီဖျိဝဲဒ်တၢ်ဆူၣ်တၢ်မဲတခါအသိး လၢအအိၣ်လၢအဝဲအတၢ်လဲၤခီဖျိအပူၤ, ဒီးခံမံၤတမံၤအံၤန့ၣ် ပာ်ဖျါထီၣ်ဝဲဒၣ်လၢတၢ်မၤအၢမၤသီအကလုာ်ကလုာ်, တၢ်မၤအၢမၤသီအကလုာ်ကလုာ်လၢအဝဲဘၣ်လဲၤခီဖျိဝဲလၢတၢ်သးခုကစီၣ် အတၢ်ဖံးတၢ်မၤအပူၤ, တၢ်မၤအသးဒ်တၢ်ဆူၣ်တၢ်မဲတခါအသိးလီၤ လၢအဝဲအတၢ်တူၢ်ဘၣ်ဝဲန့ၣ်, ဒီးသၢမံၤတမံၤန့ၣ် ဘၣ်ဃးလၢ သွံၣ်ထံ ပေါ့နော်, တၢ်ဖံးဘ့ၣ်ညၣ်လၢ်သွံၣ်ထံ တၢ်ဆူးတၢ်ဆါ အတၢ်ဆူၣ်တၢ်မဲ အဝဲန့ၣ်စ့ၢ်ကီးန့ၣ် ပထံၣ်ဘၣ်လၢ ပှၤပာ်ဖျါထီၣ်ဝဲဒၣ်, ဒီးလၢခံတမံၤန့ၣ် ဘၣ်ဃးလၢနီၢ်ခိက့ၢ်ဂီၤ အတၢ် ပကတဲလဲၣ် တၢ်ဆူၣ်တၢ်မဲလၢအဝဲတူၢ်ဘၣ်ဝဲပေါ့. ပမ့ၢ်ကွၢ်က့ၤန့ၣ် တၢ်လၢစီၤပီလူးန့ၣ် တမ့ၢ်ပှၤလၢအဒိၣ်တၢ်ဂ့ၤတဂၤဘၣ်. လၢအယိးခၣ်အကျါလၢအဝဲတပာ်ဘၣ်, အဝဲဒ်ဒီး ပခိၣ်ပနၢ်ပသရၣ်သမါသ့ၣ်ထီဘိတထံၣ်ဃီတဲဘၣ်ပှၤ, စီၤတဘျီဘျီန့ၣ် လၢတၢ်ဝဲအံၤအဖီခိၣ်န့ၣ် အဝဲကတူၢ်ဘၣ်ဝဲ တၢ်လဲၤခီဖျိစ့ၢ်ကီးကအိၣ်ဝဲ, ဒီးလၢခံတမံၤန့ၣ် ဘၣ်ဃးလၢယဲၢ်မံၤတမံၤန့ၣ် အဝဲပာ်ဖျါဝဲဒၣ် ခ ခိၣ်နၢ်သ့ၣ်တဖၣ်ပာ်ဖျါဝဲဒၣ်လၢ အဝဲတူၢ်ဘၣ်ဝဲဒၣ်တၢ်ဆါလၢအမ့ၢ် ဝဲယူၤပၠဲၣ်တၢ်ဆါဘၣ်နီၤ. အဝဲအံၤတၢ်ဆါတမံၤစ့ၢ်ကီးန့ၣ် ပှဲၤလၢပထံၣ်ဘူးန့ၣ်ဘၣ်သ့ၣ်သ့ၣ် ပကထံၣ်ဘူး လၢပခိၣ်ပဃၢၤလၢပှၤတနီၤဘၣ်လဲၤခီဖျိတၢ်ဆူးတၢ်ဆါ အတၢ်လဲၤခီဖျိဒ်သိးအံၤဘၣ်နီၤ. ဖဲန့ၣ်န့ၣ်စ့ၢ်ကီးဘၣ်တၢ်ပာ်ဖျါထီၣ်, ဒီးလၢခံတခါန့ၣ် ဘၣ်ဃးလၢအဝဲ တၢ်ဆူးတၢ်ဆါလၢအမ့ၢ်ဝဲဒၣ် တၢ်ခိၣ်ဆါ အဝဲထီဘိတထံၣ်ဃီန့ၣ် ဘၣ်တူၢ်ဘၣ်ဝဲဒၣ်တၢ်ခိၣ်ဆါ, တၢ်ခိၣ်ဆါတၢ်ဆူးတၢ်ဆါန့ၣ် အဝဲတူၢ်ဘၣ်ဝဲ, ဒီးလၢခံတခါန့ၣ် ပာ်ဖျါထီၣ်ဝဲဒၣ်လၢဘၣ်ဃးလၢ မဲာ်ချံအတၢ်ဂံၢ်စၢ်ဘါစၢ် လၢဘၣ်ဃးလၢအမြင်အာရုံဘၣ်နီၤ. ဖဲန့ၣ်န့ၣ် ပမ့ၢ်ဃုကွၢ်က့ၤအီၤန့ၣ် ပကထံၣ်လၢလံာ်မၤတၢ်ဖဲန့ၣ် မၤတၢ် 9 အဆၢဖိ 9 န့ၣ်, ဒီးအိၣ်ဝဲ 3 နံၤ, ဒီးတထံၣ်ဘၣ်တၢ်, ဒီးတအီၣ်ဘၣ်, ဒီးတအီဘၣ်တၢ်ဘၣ်လီၤ. စီၤဖဲန့ၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃိထံဝဲဒီးနၢ်ပၢၢ်ဝဲလၢ စီၤပီလူးအနီၢ်ကစၢ်ဒၣ်ဝဲ ဘၣ်ဃးလၢအမြင်အာရုံ, ဘၣ်ဃးလၢ တၢ်ဂံၢ်စၢ်ဘါစၢ်လၢတၢ်ဆူးတၢ်ဆါလၢမဲာ်ချံန့ၣ် အိၣ်စ့ၢ်ကီးဝဲ. အဝဲန့ၣ်ပကထံၣ်ဘၣ်ဝဲဒၣ်လၢလံာ်ကလၤတံ 6:11 နာ်က့ အဝဲကွဲးဝဲဒၣ်, ယကွဲးန့ၢ်သုလၢယစုဒၣ်ယဲ လၢလံာ်ဖျၢၣ်, လံာ်အဖျၢၣ်ဆံးဒိၣ်ဆံးဒိၣ်န့ၣ် ကွၢ်သုဝဲတက့ၢ်. လၢတၢ်အံၤအဖီခိၣ်ဘၣ်နီၤ, လၢလံာ်စီဆှံအတၢ်မ့ၢ်တၢ်တီလၢအဝဲကွဲးဝဲသ့ၣ်တဖၣ်အဖီခိၣ်ဒီး scholar သ့ၣ်တဖၣ် ဒီးပှၤဃိထံတၢ်သ့ၣ်တဖၣ် နၢ်ပၢၢ်က့ၤဝဲဒၣ်လၢအဝဲအတၢ်ဂံၢ်စၢ်ဘါစၢ်လၢဘၣ်ဃးလၢ မဲာ်ချံအတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်အိၣ်ဝဲ, ဒီးလၢခံကတၢၢ်တခါန့ၣ် ဘၣ်ဃးလၢ ငှက်ဖျားရောဂါ အဝဲဘၣ်တူၢ်ဘၣ်ဝဲဒၣ် ပကတဲလဲၣ် တၢ်ဆူၣ်လၢအိၣ်လၢအဖံးအညၣ်အလိၤဘၣ်နီၤ. ဘၣ်ဆၣ်န့ၣ် ပမ့ၢ်က့ၤဆိၣ်က့ၤခဲလၢာ်ခဲဆ့န့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး ပနၢ်ပၢၢ်က့ၤသ့လၢ တၢ်လီၤတံၢ်လီၤဆဲးတမံၤန့ၣ် ကမ့ၢ်တၢ်လၢအတူၢ်ဘၣ်ဝဲနးနးကျံၤကျံၤ, တၢ်နးတၢ်ဖှီၣ် မ့တမ့ၢ်တၢ်ဆိးက့မံနီၤ ဘၣ်ဃးဒီးဖံးဒီးညၣ်တမံၤမံၤလၢ အဝဲတူၢ်ဘၣ်ဝဲကီ ထဲသိးဒီးအညၣ်ဘၣ်ဆဲးထီဘိလၢတၢ်ဆူၣ်တဘိအသိး ထီဘိန့ၣ် တၢ်ဝဲန့ၣ်န့ၣ် ဆဲးတံၢ်ဃာ်အီၤဒ်သိးလၢအညၣ်န့ၣ် ဘၣ်ဆဲးလၢတၢ်ဆူၣ်, တၢ်လၢနညၣ်န့ၣ် မ့ၢ်ဘၣ်လၢတၢ်ဆူၣ်ဖျ့ဖျ့ ဘၣ်လၢထးဖျ့ဖျ့န့ၣ် ဆါလီၤန့ၣ်, စရီဖျါလၢလံာ်စီဆှံအတၢ်မ့ၢ်တၢ်န့ၣ် ဖျါလၢစီၤပီလူးနီၢ်ကစၢ်ဒၣ်ဝဲ တၢ်ဝဲန့ၣ်န့ၣ် မၤအသးဒီးအီၤထီဘိတထံၣ်ဃီ လၢအတၢ်လဲၤခီဖျိအပူၤ, အဃိသတးန့ၣ်ဒီးအဝဲ ဖဲန့ၣ်န့ၣ် ကတိၤဝဲဒၣ်တၢ်ကတိၤလၢအမ့ၢ် ဒ်ပစံးတၢ်အသိး မုၣ်ကီၤလံၢ်အကလူး ဒ်သိးအကထိဘၣ်ယၤ, မုၣ်ကီၤလံၢ်အကလူးအခီပညီန့ၣ် အဝဲသ့ၣ်နီၣ်ထီၣ် တၢ်ကွဲးပာ်ဖျါထီၣ်ဝဲဒၣ်လၢသ့ၣ်နီၣ်ထီၣ်အတၢ်မ့ၢ်တၢ် ဒီးသ့ၣ်နီၣ်ထီၣ်စ့ၢ်ကီး စီၤယိၤဘးအတၢ်မ့ၢ်တၢ်, ပမ့ၢ်ကွၢ်လၢယိၤဘး 2 အဆၢဖိ 5 တုၤလၢ 7 ဖဲန့ၣ် မုၣ်ကီၤလံၢ်ဒီးကစၢ်ယွၤကတိၤတၢ် ဖဲန့ၣ်န့ၣ် မုၣ်ကီၤလံၢ်အီၤန့ၣ် တဲဘၣ်ကစၢ်ယွၤ, မ့မ့ၢ်ယူာ်ထီၣ်လၢ်နစု ဒီးထိးအဃံဒီးအညၣ်တက့ၢ်, ဒီးကဆိၣ်မးနၤလၢနမဲာ်သၣ်ပူၤလီၤ. ဖဲန့ၣ်န့ၣ်လၢအဆၢဖိ 6 န့ၣ် ကစၢ်ယွၤတဲဘၣ်, ဒီးယွၤစံးဘၣ်မုၣ်ကီၤလံၢ်, ကွၢ်ကွၢ်, အိၣ်ဝဲလၢနစုပူၤလီၤ. လၢ 7 တခီန့ၣ်, ဘၣ်ဆၣ်ဒီးပျဲအသးသမူတက့ၢ်. ဒီးမုၣ်ကီၤလံၢ်ဟးထီၣ်ဝဲလၢယွၤအမဲာ်ညါ, ဒီးတီၢ်စီၤယိၤဘးလၢတၢ်ဝ့အၢလၢအခီၣ်ညါသးပၢၢ်လၢအခိၣ်ဒီလီၤ. စီၤဖဲန့ၣ်တၢ်လၢ စီၤပီလူးပာ်ဖျါထီၣ်ဝဲဒၣ် မုၣ်ကီၤလံၢ်အကလူးဘၣ်နီၤ, မုၣ်ကီၤလံၢ်အကလူးအခီပညီန့ၣ် ဒ်သိးလၢစီၤယိၤဘးအတၢ်မ့ၢ်တၢ်အသိး, တဘျီဘျီန့ၣ် တၢ်လဲၤခီဖျိသ့ၣ်တဖၣ်အံၤန့ၣ် လံာ်စီဆှံအဲၣ်ဒိးပာ်ဖျါဝဲဒၣ်လၢ ကစၢ်ယွၤစ့ၢ်ကီး ဟ့ၣ်တၢ်ခွဲးတၢ်ယာ် လၢတၢ်ဂံၢ်စၢ်ဘါစၢ်ဝဲအံၤ ကအိၣ်ဒီးပှၤလၢပတၢ်လဲၤခီဖျိအပူၤ ဘၣ်ဆၣ်သနာ်က့န့ၣ် ဖဲန့ၣ်ပမ့ၢ်ဆဲးဖးအါထီၣ်လၢအဆၢဖိ 8 အဆၢဖိ 9 န့ၣ် စီၤပီလူးအနီၢ်ကစၢ်ဒၣ်ဝဲလၢ တၢ်ဆူၣ်တၢ်မဲလၢအိၣ်လၢအညၣ်လၢ်အပူၤန့ၣ် အဝဲဘါထုကဖၣ်လၢကစၢ်ယွၤအအိၣ်, ဒီးတဲဝဲဒၣ်ကစၢ်ယွၤလၢတၢ်ထုကဖၣ်သၢဘျီ, တဲဝဲဒၣ်လၢကစၢ်ယွၤလၢ ဃ့ကညးဝဲဒၣ်ကစၢ်ယွၤလၢတၢ်သ့ၣ်တဖၣ်အံၤ မ်ကဟါမၢ်ကွံာ် ကဟးဖးကွံာ်ဒီးယၤ ဘၣ်ဆၣ်သနာ်က့န့ၣ်ဒီးဖဲန့ၣ်န့ၣ် ကစၢ်ယွၤအတၢ်က့ၤစံးဆၢက့ၤအီၤန့ၣ် ယဘျုးယဖှိၣ်အါလံလၢနဂီၢ်လံ. တၢ်ဝဲန့ၣ်န့ၣ် အခီပညီန့ၣ် ကစၢ်ယွၤအဲၣ်ဒိးတဲလၢ ယမ့ၢ်မၤဘျါန့ၢ်သ့လီၤ, ယမ့ၢ်ဒုးဟးဖးသ့စ့ၢ်ကီးလီၤ. နာ်သက့န့ၣ်ဒီး ယဘျုးယဖှိၣ်အါလံလၢနဂီၢ်လံ. ဒီးလၢအဖီလာ်န့ၣ် ပမ့ၢ်ဖးအဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်အဘါစၢ်အပူၤလီၤ. အဝဲန့ၣ်မ့ၢ်တၢ်အဆိးတခါ လၢပမၤန့ၢ်က့ၤတၢ်ဂံၢ်တၢ်ဘါ, ဖ ဖဲအံၤန့ၣ် ကစၢ်ယွၤအဲၣ်ဒိးသူဝဲဒၣ် တၢ်ဂံၢ်စၢ်ဘါစၢ်ဆူ တၢ်ဂံၢ်ဆူၣ်ဘါဆူၣ် လၢယွၤအစိကမီၤကမၤတၢ်လၢပတၢ်လဲၤခီဖျိအပူၤ, အဝဲန့ၣ်ကစၢ်ယွၤလိၣ်ဘၣ်ဝဲဒၣ်တၢ်အံၤလၢပတၢ်လဲၤခီဖျိအပူၤ, အဃိသတးန့ၣ်ဒီး အဲၣ်ဒိးဟ့ၣ်ဂံၢ်ဘါဘၣ်ပဝဲပှၤသးစၢ်သ့ၣ်တဖၣ် လၢပတၢ်အိၣ်မူ လၢပတၢ်လဲၤခီဖျိအပူၤ ဘၣ်သ့ၣ်သ့ၣ်န့ၣ် တၢ်စူၢ်လၢပဖံးပညၣ်အပူၤ ဒ်သိးကမ့ၢ် ထိုးနှက်မှုတစ်ခုခုဧါ, မ့တမ့ၢ်တၢ်ကီတၢ်ခဲတခါခါဧါ, မ့တမ့ၢ်တၢ်ဆူးတၢ်ဆါတခါခါဧါ, ဘၣ်သ့ၣ်သ့ၣ်တၢ်လၢအိၣ်လၢပဖံးဘ့ၣ်ညၣ်လၢ်အပူၤအံၤန့ၣ် ပကသ့ၣ်ညါဒၣ်လၢပတၢ်မ့ၢ်တၢ်အပူၤလီၤ. ဒီးထီဘိတထံၣ်ဃီစ့ၢ်ကီးန့ၣ် ပသူဝဲဒၣ်လၢ ပမ့ၢ်ဒၣ်ဖိဂံၢ်စၢ်ဘါစၢ်လီၤ. ထီဘိန့ၣ်ပတဲဘၣ် ပမ့ၢ်ဒၣ်ပှၤဟီၣ်ခိၣ်ဖိ, ပဂံၢ်စၢ်ဘါစၢ်, ပတလၢတပှဲၤဘၣ်, တၢ်သ့ၣ်တဖၣ်အံၤန့ၣ် ထီဘိတထံၣ်ဃီန့ၣ် ပသူအီၤ. နာ်သက့ဒီးဖဲအံၤန့ၣ် စီၤပီလူးအနီၢ်ကစၢ်ဒၣ်ဝဲ ဖဲလၢအဝဲက့ၤထံၣ်က့ၤအတၢ်မ့ၢ်တၢ်နီၢ်နီၢ်, က့ၤပလၢၢ်ဘၣ်က့ၤကစၢ်ယွၤအတၢ်အဲၣ်, ကစၢ်ယွၤအတၢ်မ့ၢ်တၢ်နီၢ်နီၢ်လၢအပူၤ, လၢယဘျုးယဖှိၣ်အါလံလၢနဂီၢ်လံအဆၢကတီၢ်န့ၣ် ဖဲန့ၣ်န့ၣ် အဝဲ တၢ်လၢအဝဲက့ၤတဲက့ၤဝဲလၢအဆၢဖိ 10 န့ၣ် တဲဝဲဒၣ်, မၤသးဒ်န့ၣ်ဒီး ဘၣ်ယသးလၢယဂံၢ်စၢ်ယဘါစၢ်အပူၤ, လၢတၢ်မၤယၤတရီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤလၢခရံာ်အဃိလီၤ. ဖဲန့ၣ်န့ၣ် အဝဲပလၢၢ်ဘၣ်က့ၤဝဲဒၣ်တၢ်စိတၢ်ကမီၤလၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢ တူၢ်ဝဲကန့ၢ်, လဲၤဝဲကန့ၢ်, ကအိၣ်ဒီးသးအတၢ်ဂံၢ်တၢ်ဘါခူသူၣ်. ဖဲန့ၣ်အဃိသတးန့ၣ်ဒီး အဝဲက့ၤပာ်ဖျါထီၣ်က့ၤအတၢ်မ့ၢ်တၢ် လၢယမ့ၢ်တူၢ်ဘၣ်တၢ်ဂံၢ်စၢ်ဘါစၢ်, ယမ့ၢ်တူၢ်ဘၣ်တၢ်မၤတရီတပါယၤ, တၢ်ဖှီၣ်တၢ်ယာ်, တၢ်မၤအၢမၤသီ, တၢ်ကီတၢ်ခဲနာ်သက့န့ၣ်ဒီး လၢခရံာ်အပူၤန့ၣ် ယတူၢ်ယဲကဲလီၤ. အဃိသတးလၢခံကတၢၢ်အဝဲတဲဝဲဒၣ်, အဂ့ၢ်ဒ်အံၤ, တုၤယဂံၢ်စၢ်ယဘါစၢ်ဒီး ယအိၣ်ဒီးယစိယကမီၤလီၤ. အဝဲစီၤပီလူးအနီၢ်ကစၢ်ဒၣ်ဝဲပာ်ဖျါထီၣ်က့ၤဝဲဒၣ် တၢ်မ့ၢ်တၢ်တီဝဲန့ၣ် လီၤတံၢ်လီၤဆဲး လၢအဝဲအနီၢ်ကစၢ်ဒၣ်ဝဲအတၢ်လဲၤခီဖျိအပူၤ. အဃိသတးဒီး ဘၣ်တနံၤန့ၣ် ယနီၢ်ကစၢ်ဒၣ်ယဲ ယအိၣ်လၢဒၢးပူၤ, ဒီးဖဲန့ၣ်န့ၣ် ယဖိခွါန့ၣ် အဝဲ အမ့ၢ်သးကမံန့ၣ် ယမၤမံအီၤတန့ၢ်ဘၣ်. ပှၤမၤမံအီၤန့ၢ်လီၤအပၢ်လီၤ. ဒီးဖဲန့ၣ်န့ၣ် ယမၤမံယသးဝံၣ်ယူၤအီၤတၢ်သးဝံၣ် တယုၢ်တယုၢ်နာ်က့န့ၣ် အဝဲတမံဘၣ်. ဒီးအကွၢ်လီၤယမဲာ်ဒီးတဲဝဲဒၣ် မိၢ် မောင်ပေးချစ် မောင်ပေးချစ်, ဒီးယဆိကမိၣ် မောင်ပေးချစ် ဒီးမ့ၢ်တၢ်မနုၤလဲၣ် ယတနၢ်ပၢၢ်စ့ၢ်ကီးဘၣ်. ဖဲန့ၣ်ယမၤ ယဲ အဝဲတမံဘၣ် ယၤန့ၣ် တၢ်မိၣ်မံသးလီၤ. တၢ်မိၣ်မံသးဒီးဖဲန့ၣ်န့ၣ် ယဆဲး phone လၢအပၢ်အိၣ် ယတဲအီၤ ဟဲက့ၤနီၤ ဟဲက့ၤမၤမံနဖိခွါဝံၤဒီးမၤနတၢ်လဲၤမ့ၢ်အိၣ်လဲၤ. ဒီးဖဲန့ၣ်န့ၣ် အဝဲတဲ အိးထီၣ်န့ၢ်အီၤ စဲးဆဲးမီၣ်အတၢ်သးဝံၣ်မီၣ်ဒီး, ဒီးယတဲ စဲးဆဲးမီၣ်အတၢ်သးဝံၣ်ဘၣ်ဃးလၢအီၤတၢ်မနုၤလဲၣ်, တဲဒၣ်အဝဲမ့ၢ်သးမံန့ၣ် နဘၣ်အိးထီၣ်န့ၢ်အီၤ စဲးဆဲးမီၣ်အတၢ်သးဝံၣ်လၢ မောင်ပေးတဲ့ချစ် ပြန်ဆပ်ခဲ့ပါ. အဝဲန့ၣ် အဲၣ်ဒိးကနၣ်ဝဲဒၣ် မောင်ပေးချစ်, အမိၢ်န့ၣ်တနၢ်ပၢၢ် မောင်ပေးချစ် ဒ်န့ၣ်စ့ၢ်မ့ၢ်အိၣ်လီၤ. ဒီးဖဲန့ၣ်န့ၣ် ယအိးထီၣ်န့ၢ်အီၤ စဲးဆဲးမီၣ်အတၢ်သးဝံၣ်ဖဲန့ၣ်ဒီး ကနၣ်ကနၣ်ဝဲဒီး အမံဘၣ်လိာ်အသးအီၤဒီး အဝဲသ့ၣ်ဒီဖိပၢ်ခံဂၤန့ၣ် အတၢ်အံၤဖးညံၣ်ကၤလၢ မ့ၢ်မၤမံလီၤအသးန့ၣ် မၤမံလီၤအသးလၢပျၢၤတၢ်သူၣ်အံၣ်သးဆၢဘၣ်နီၤ. ဒီးအဝဲလၢတၢ်သးအံၤကျါန့ၣ် အဝဲကၢ်ကတၢၢ်ဝဲဒၣ် မောင်ပေးတဲ့အချစ် ပြန်ဆပ်ခဲ့ပါ ဘၣ်နီၤ. ဖဲန့ၣ်န့ၣ် ယသ့ၣ်နီၣ်က့ၤဘၣ်နီၤ, ပဝဲပှၤခရံာ်ဖိ ပဝဲ ပကိးလီၤပသးလၢကစၢ်ယွၤအဖိသ့ၣ်တဖၣ်နာ်က့န့ၣ် ကစၢ်ယွၤန့ၣ် ဘၣ်သ့ၣ်သ့ၣ်ကတဲဝဲဘၣ်နီၤ, ယဟ့ၣ်တ့ၢ်သုတၢ်အဲၣ်န့ၣ် ဟဲက့ၤ ဟဲက့ၤဟ့ၣ်က့ၤကဒါက့ၤယၤနီၤ, လၢပတၢ်အဲၣ်ဘၣ်. တဘျီဘျီန့ၣ် ပထံၣ်ဒၣ်ထဲလၢ ယဘၣ်လဲၤခီဖျိတၢ်ဒ်အံၤလီၤ, ယဘၣ်ကွၢ်ဆၢၣ်မဲာ်တၢ်ဒ်အံၤလီၤ. နီၢ်နီၢ်တခီန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် အါဒိၣ်မးလၢပဖီခိၣ် မ့ၢ်တၢ်လၢတၢ်ပှဲၤလံ. ဒီးအတဘျီနာ်က့န့ၣ် ပအိၣ်ဒီး သရၣ်ဟ့ၣ်သါန့ၣ် အဝဲတဲဝဲဒၣ် ပဝဲန့ၣ်ဒီး ပဒိၣ်ထီၣ်ဘၣ်လၢ တၢ်အိၣ်သးဒ်အံၤဒီး သးကတဲပျးနၤဒီး လၢညါခီန့ၣ်ဘၣ်နီၤ အဝဲသ့ၣ်မ့ၢ်ထီၣ်ကၠိ နီၢ်နီၢ်န့ၣ် ပဘၣ်ပအိၣ်ဘၣ်လီၤ ခုနှစ်တခါဃီလီၤ မ်န့ၣ် ပတၢ်အိၣ်သးတဒ်သိးဘၣ်ဘၣ်နီၤ. အဝဲတဲဝဲဒၣ် လၢညါခီန့ၣ် ပမ့ၢ်မၤလိတၢ်လၢပဒိၣ်ကၠိန့ၣ် တုၤမ့ၢ်လၢ စစ်ဆေးရေး မ့ၢ်သးဟဲဘၣ်နီၤ, မ့ၢ်သးဟဲန့ၣ် ပသရၣ်သမါဒဲန့ၣ် အဝဲသ့ၣ်သိၣ်လိဆိပှၤ ဒ်သိးသရၣ်မုၣ်သ့ၣ် စစ်ဆေးရေး သ့ၣ် မ့ၢ်ဟဲသံကွၢ်ဘၣ်နၤဘျီန့ၣ် နတဲအီၤမ့ၢ်တဘၣ်ဘၣ်န့ၣ် နဘၣ်တဲအီၤ ဟုတ်ကဲ့ခင်ဗျ သ သားလေ့လာမှုအားနည်းပါတယ်ခင်ဗျ သးဘၣ်တဲက့ၤဒ်န့ၣ်ဒီး ဒ်သိးလၢ အဝဲမ့ၢ်သံကွၢ်နၤတၢ်ဂ့ၢ်ဝဲအံၤ နမ့ၢ်တနၢ်ပၢၢ် နမ့ၢ်တထီၣ်ဘးဘၣ်န့ၣ် နဘၣ်တဲက့ၤဒ်မး သားလေ့လာမှုအားနည်းခဲ့ပါတယ်ခင်ဗျ နဘၣ်တဲက့ၤဒ်န့ၣ် ယတဲ နဒိၣ်ထီၣ်ဘၣ်လၢတၢ်ဒ်န့ၣ်စ့ၢ် အခဲနာ်က့ ယအဲၣ်ဒိးတဲလၢပဝဲနာ်က့ဘၣ်နီၤ ပဝဲနာ်က့န့ၣ် တဘျီဘျီန့ၣ် ကစၢ်ယွၤအတၢ်အဲၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် လၢပှဲၤလၢပဂီၢ်လီၤ. နာ်က့န့ၣ်ဒီးဖဲလၢ ပတၢ်သန့ၤပသးလၢကစၢ်ယွၤ ပတၢ်ဒိးအးလီၤပသးလၢကစၢ်ယွၤ စှၤအဆၢကတီၢ် ပလ့လာမှုအားနည်းအဆၢကတီၢ်န့ၣ် ပတထံၣ်ကစၢ်ယွၤအတၢ်မ့ၢ်တၢ်လၢၤဘၣ်. မ့မ့ၢ်ခီန့ၣ် ပထံၣ်ထဲ ယဘၣ်လဲၤခီဖျိတၢ်ဒ်အံၤ, ယဘၣ်ကွၢ်ဆၢၣ်မဲာ်တၢ်ဒ်အံၤ, ယဘၣ်လဲၤခီဖျိတၢ်ဆူးတၢ်ဆါဒ်အံၤ, တၢ်သ့ၣ်တဖၣ်အံၤန့ၣ် အါန့ၢ်ဒိၣ်န့ၢ်ဒံး ပတၢ်ထံၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢပတၢ်လဲၤခီဖျိအပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤပဝဲပှၤသးစၢ်သ့ၣ်တဖၣ် ပတၢ်လဲၤခီဖျိအပူၤ ဘၣ်သ့ၣ်သ့ၣ်န့ၣ် ပတၢ်မ့ၢ်တၢ်ဒ်စီၤပီလူးအသိး မ့ၢ်တထီၣ်ဘးနာ်သက့န့ၣ်ဒီး စီၤပီလူးဒုန့ၣ် အဝဲထီၣ်ဘးသပှၢ်ကတၢၢ် လၢညါဒုန့ၣ် မ့တမ့ၢ်ပှၤလၢအထီၣ်ဘးဘၣ်ဆၣ် ဖဲလၢအဝဲထီၣ်ဘးဝဲဝံၤ ဒီးဖဲလၢအဝဲတဲဝဲဒၣ်လၢလံာ် 2 ကရံၣ်သူး 12 ဝဲအံၤန့ၣ် ဖျါလၢအဝဲတူၢ်ဘၣ်ဝဲကီကစီဒီ တၢ်စူၢ်တၢ်မဲလၢအိၣ်လၢအဖံးဘ့ၣ်ညၣ်လၤဝဲန့ၣ် တူၢ်ဘၣ်ဝဲကီ အဃိသတးဃ့ကညးကစၢ်ယွၤလၢ ကစၢ်ယွၤကမၤစၢၤအီၤ နာ်သက့န့ၣ် ကစၢ်ယွၤအတၢ်က့ၤတဲဘၣ်အီၤ ယဘျုးယဖှိၣ်အါလံလၢနဂီၢ်ဒ်သိး အခီပညီန့ၣ် အတၢ်ဟ့ၣ်က့ၤအီၤဒၣ်တၢ်စိတၢ်ကမီၤလၢကသ့တူၢ်တၢ်လီၤ. ကသ့တူၢ်တၢ်လၢတၢ်လဲၤခီဖျိအပူၤ ဒီးလၢခံဒုဒီးပထံၣ်ဘၣ်လၢစီၤပီလူးအနီၢ်ကစၢ်ဒၣ်ဝဲ အဝဲလၢခံကတၢၢ်န့ၣ် သံဒ်မၤထူရၤတဂၤအသိး အဝဲအတၢ်သံန့ၣ် ဘၣ်တၢ်မၤအၢမၤနးအီၤ ဒိၣ်ဒိၣ်မုၢ်မုၢ်ဝံၤဒီးမး တၢ်ကျီတဲာ်အကိၣ်န့ၣ်လီၤ. တၢ်ကျီတဲာ်ကွံာ်အခိၣ်ဘၣ်နီၤ. အဃိသတးဒီး ပဝဲဒု ပမ့ၢ်ပတၢ်မ့ၢ်တၢ်မ့ၢ်တထီၣ်ဘးဒ်စီၤပီလူးအတၢ်မ့ၢ်တၢ်အသိးနာ်သက့န့ၣ်ဒီး ထဲတမံၤဘၣ်နီၤ, ထဲတမံၤလၢပတၢ်လဲၤခီဖျိအပူၤ ဖဲလၢပသ့ၣ်ညါလီၤပသးလၢတၢ်ဝဲအံၤ ယဂံၢ်စၢ်ဘါစၢ်လီၤ. အခဲအံၤပဝဲပှၤသးစၢ်သ့ၣ်တဖၣ် အါဒၣ်တက့ၢ် ပတၢ်မ့ၢ်တၢ်ဘၣ်နီၤ. ပအဲၣ်ဝဲဒၣ်တၢ်ဃံတၢ်လၤ, ပအဲၣ်ဒိးသးလီတၢ်ဒ်အံၤ, ပအဲၣ်ဒိးအိၣ်ဘၣ်ဒ်အံၤ, ပအဲၣ်ဒိးအီၣ်ဘၣ်ဒ်အံၤ, ပအဲၣ်ဒိးမၤလိဘၣ်တၢ်ဒ်အံၤ, ဘၣ်သ့ၣ်သ့ၣ်န့ၣ် ပမိၢ်ပပၢ်သ့ၣ်မၤန့ၢ်ပှၤတထီၣ်ဘးဘၣ်. ဘၣ်ဆၣ်သနာ်က့ဒီး ဖဲလၢပအိၣ်ဘၣ်အလီၢ်, ဖဲလၢကစၢ်ယွၤဆိၣ်ဂ့ၤပှၤအလီၢ်န့ၣ် ပကသ့သးမံ, ဒီးပကအိၣ်ဒီးတၢ်စိတၢ်ကမီၤလၢတၢ်ဂံၢ်စၢ်ဘါစၢ်ဝဲန့ၣ် ပကဒုးမၤနၢၤက့ၤအီၤလၢတၢ်ဂံၢ်ဆူၣ်ဘါဆူၣ်လၢတၢ်လၢတၢ်ပှဲၤလၢ ကစၢ်ယွၤဟ့ၣ်ပှၤတၢ်စိတၢ်ကမီၤအပူၤန့ၣ် အလီၢ်အိၣ်ဝဲဒၣ်လၢပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ခ့ခါဆၢကတီၢ်ခဲအံၤန့ၣ် မ့ၢ်တၢ်လီၤပျံၤဒိၣ်မးလီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးန့ၣ် အါဒိၣ်မးလီၤ. ပပှၤသးစၢ်သ့ၣ်တဖၣ်အဂီၢ်န့ၣ် ထီဘိန့ၣ် ပဘၣ်ယိၣ်တၢ်လီၤ. ပဖိသ့ၣ်တဖၣ်န့ၣ် တမ့ၢ်ထဲလၢပပှၤသးစၢ်မးဘၣ်. ဖဲလၢပထံၣ်ပှၤသးစၢ်တဂၤဂ့ၤတဂၤဂ့ၤန့ၣ် ပဘၣ်ဘၣ်ယိၣ်တၢ်. ဘၣ်ဆၣ်ဖဲလၢပဘၣ်ယိၣ်တၢ်န့ၣ် ပထုးထီထီၣ်ပယိၣ်တပျၢ်နာ်က့တသ့ဘၣ်. သ့ဒၣ်ထဲလၢပဘိၣ်ဘံသုလၢတၢ်ထုကဖၣ်. အဃိသတးသုဝဲနာ်က့န့ၣ် လၢသုတၢ်အိၣ်မူ တၢ်လဲၤခီဖျိအပူၤ တၢ်ကွၢ်ဆၢၣ်မဲာ် တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ဆီၣ်သနံး မ့ၢ်ဟဲအကလုာ်ကလုာ်ဒ်လဲၣ်ဒ်လဲၣ်ဂ့ၤလၢ နီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤ ဘၣ်ဆၣ်သနာ်က့န့ၣ်ဒီး သုကမ့ၢ်ပှၤသ့ၣ်တဖၣ်လၢဟံးန့ၢ်တၢ်စိတၢ်ကမီၤလၢကစၢ်ယွၤအအိၣ်, ကစၢ်ယွၤန့ၣ်ဟ့ၣ်ပဝဲကိးဂၤဒဲးတၢ်စိတၢ်ကမီၤလီၤ. တၢ်စိတၢ်ကမီၤလၢသးအစိကမီၤ လၢပကမၤနၢၤတၢ်လၢတၢ်လဲၤခီဖျိအပူၤ ဒ်စီၤပီလူးအနီၢ်ကစၢ်ဒၣ်ဝဲတဲဘၣ်ဝဲဒၣ်အသိး, ဒီးယၢၤထီၣ်ဝဲဒၣ်အသိး, အဃိသတးယအဲၣ်ဒိးဖးက့ၤလၢလံာ်စီဆှံလၢပယီၤကျိာ် လၢစီၤပီလူးအတၢ်မ့ၢ်တၢ်လၢလံာ် 2 ကရံၣ်သူး 12 အဆၢဖိ 10 လၢအဝဲတဲဝဲဒၣ်, သို့ဖြစ်၍ ခရစ်တော်ကြောင့် ခံရသော အားနည်းခြင်း၊ ကဲ့ရဲ့ခြင်း၊ ဆင်းရဲခြင်း၊ ညှဉ်းပန်းနှိပ်စက်ခြင်း၊ ကျပ်တည်းစွာသော ဒုက္ခဝေဒနာခံခြင်းတို့ကို ငါနှစ်သက်၏။ အကြောင်းမူကား၊ ငါသည် အားနည်းသောအခါ တန်ခိုးနှင့်ပြည့်စုံလျက်ရှိ၏။ အဃိသတးန့ၣ် လၢခံကတၢၢ်န့ၣ် စီၤပီလူးအနီၢ်ကစၢ်ဒၣ်ဝဲ တၢ်သ့ၣ်တဖၣ်အံၤန့ၣ် ဖဲလၢအယၢၤထီၣ်ဝဲန့ၣ် အိၣ်ထဲတၢ်ကီတၢ်ခဲလီၤ. တၢ်အမုာ်တအိၣ်ဘၣ်. ဘၣ်ဆၣ်အဝဲသးခုဝဲ သးမုာ်ဝဲ လၢခီဖျိပထံၣ်ဘၣ်လၢကစၢ်ယွၤဟ့ၣ်အီၤ တၢ်စိတၢ်ကမီၤ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်ဘါစၢ်အပူၤလီၤ. အဃိသတးန့ၣ် ပဝဲကိးဂၤဒဲး ပသုတထံၣ်လီၤပသးလၢယဂံၢ်စၢ်ဘါစၢ်တဂ့ၤ. တဘျီဘျီန့ၣ် ပှၤမ့ၢ်မၢပှၤ ပှၤမ့ၢ်အဲၣ်ဒိးသူပှၤန့ၣ် ယမၤတထီၣ်ဘးဘၣ်, ယမၤတသ့ဘၣ်, ယဂံၢ်စၢ်ဘါစၢ်လီၤ, ယဒိၣ်တၢ်တဂ့ၤဘၣ်, ယဂံၢ်စၢ်ဘါစၢ်လၢနီၢ်ခိ, ယတၢ်ဆူးတၢ်ဆါအိၣ်ဒ်အံၤလီၤ, ယတၢ်လဲၤခီဖျိအိၣ်ဒ်အံၤလီၤ. တၢ်သ့ၣ်တဖၣ်အံၤန့ၣ် တဘၣ်မ့ၢ်တၢ်လၢအနၢၤပှၤဘၣ်, ပကဘၣ်နၢၤက့ၤအီၤ. အဃိသတးလၢခံကတၢၢ်န့ၣ် ယအဲၣ်ဒိးတဲယဲဒ်လီၤ. ယဲတဘျီအခါန့ၣ် ယမ့ၢ်ပှၤလၢအဆူးအဆါဖးဒိၣ်လီၤ. ယအိၣ်ဒီးနလိအတၢ်ဆါ, ဒီးယမ့ၢ်တအီဘၣ် decibel တနၤန့ၣ်အဖျၢၣ် 10, ဒီးယမ့ၢ်တဆဲးဘၣ် decibel န့ၣ် ယတမံဘၣ်. ဒီးယနလိန့ၣ် အဝဲမ့ၢ်ထီၣ်ယၤတဘျီဃီန့ၣ် ယသးပ့ၤနီၣ်ကွံာ်ယသး, ဝံၤဒီးယဘၣ်သါဝဲဒၣ် oxygen ကိးနံၤဒဲး, ကိးဟါဒဲး, ယထီၣ်ကၠိဟါခီန့ၣ် ယဘၣ်လဲၤသါ oxygen ကိးဟါဒဲး. ဘၣ်ဆၣ်ဖဲန့ၣ်န့ၣ် တၢ်လၢယမၤန့ၢ်က့ၤဒီး ဖဲန့ၣ်ယဘၣ်အိၣ်ဝဲဒၣ်ကသံၣ်ကသီန့ၣ်အါဒိၣ်မး, ယဘၣ်အီန့ၣ် ကိလၤနာ်က့ယဘၣ်အီ, ပယီၤနာ်က့ယဘၣ်အီ. ဘၣ်ဆၣ်ထဲတမံၤတၢ်လၢယပလၢၢ်ဘၣ်က့ၤလၢခံကတၢၢ် ဖဲလၢယက့ၤလၢဟံၣ်န့ၣ် ယမိၢ်န့ၣ် ကိးန့ၢ်ယၤယတၢ်အိၣ်ဖှိၣ်သရၣ်ဒိၣ် လၢကဟဲဒီးဘါတၢ်လၢယဂီၢ် ဖဲလၢယနလိထီၣ်ယၤ ဒီးတၢ်လၢနအိၣ်လၢခိစိၤ oxygen တအိၣ်ဘၣ်. ဖဲန့ၣ်န့ၣ် အဘျီဝဲန့ၣ်န့ၣ် တၢ်ထီၣ်ယၤ ယသါတသ့ဘၣ်. ဖဲန့ၣ်န့ၣ် ယသရၣ်ဒိၣ်န့ၣ် အဝဲဟဲ ဒီးတီၣ်ထီၣ်ဝဲဒၣ်အစုလၢယခိၣ်ဖီခိၣ်ဒီးဘါထုကဖၣ်, ဒီးအတၢ်ထုကဖၣ်ဝဲန့ၣ်ဝံၤတဘျီဃီန့ၣ် ယပလၢၢ်ဘၣ်လၢယဖှံထီၣ်တဘျီဃီ, ယပလၢၢ်ဘၣ်တဘျီဃီလီၤ. ဒီးစးထီၣ်ဖဲန့ၣ်န့ၣ် ယတအီလၢကိလၤကသံၣ်ဘၣ်, ဘၣ်ဆၣ်ပယီၤကသံၣ်န့ၣ် ယဆဲးအီက့ၤ, ယဆဲးအီလၢ 2 နံၣ် 3 နံၣ်အတီၢ်ပူၤ, ယဘၣ်ဆဲးအီက့ၤဝဲဒၣ်နလိအါစ့ဝဲန့ၣ် လၢဘၣ်ဃးလၢယနလိန့ၣ် ကက့ၤဂ့ၤထီၣ်က့ၤ, ဒီးဖဲန့ၣ်န့ၣ် တုၤလၢယနီၢ်ကစၢ်ဒၣ်ယဲ ယထီၣ်ပှၤ ယအိၣ်ဖိအဆၢကတီၢ်န့ၣ် ပှၤဆိကမိၣ်လၢယၤအံၤန့ၣ် ယဟံးယဖိတသ့ဘၣ်, လၢယတၢ်ဂံၢ်စၢ်ဘါစၢ်လၢယတၢ်ဆါဝဲန့ၣ်အခၣ်အိၣ်, ဒီးတုၤမ့ၢ်ယတၢ်ဆါဝဲန့ၣ် အဝဲမ့ၢ်ထီၣ်ယၤန့ၣ် ယသးပ့ၤနီၣ်ယသး, ဒီးယမ့ၢ်တသါဘၣ် oxygen န့ၣ် ယသးတန့ၢ်ဘၣ်. ဘၣ်ဆၣ်သနာ်က့န့ၣ်ဒီး မုၢ်တနံၤလၢယအၢၣ်လီၤလၢ တၢ်ဂံၢ်စၢ်ဘါစၢ်အံၤန့ၣ် မၤနၢၤယၤတသ့ဘၣ်. တၢ်မၤနၢၤယၤန့ၣ် ကဘၣ်မ့ၢ်ဒၣ်ကစၢ်ယွၤအတၢ်ဂံၢ်တၢ်ဘါလၢအိၣ်လၢယပူၤလီၤ. ဖဲန့ၣ်အဆၢကတီၢ်န့ၣ် တုၤခဲအံၤန့ၣ် ယတၢ်ဆါန့ၣ် ကတၢၢ်တကတၢၢ်ဘၣ်အအိၣ်, တဘျီဘျီန့ၣ် အဝဲဟဲကဲထီၣ်အသး, အဝဲမ့ၢ်ဟဲကဲထီၣ်အသးန့ၣ် ယသးန့ၣ်ဒ်သိးလၢ ထံလီၤစှူမး, ပှၤတနီၤနီၤလၢအတူၢ်ဘၣ်ဒုးကအိၣ်ဘၣ်သ့ၣ်သ့ၣ်ဘၣ်နီၤ, ယနလိန့ၣ်ဒ်သိးလၢထံလီၤလ့ၣ်, ဒ်သိးထံလီၤဘျီန့ၣ် နသးတန့ၢ်ဘၣ်, နသးတမုာ်ဘၣ်, အဝဲကဲထီၣ်ဝဲတဘျီတဘျီ. နာ်က့န့ၣ် ယတၢ်မ့ၢ်ကဲထီၣ်ဒ်န့ၣ်န့ၣ် ယအိၣ်ဂၢၢ်လီၤ, ယတမၤဝးယသးဘၣ်. ဝံၤဒီး တၢ်မၤအသးဝဲန့ၣ်န့ၣ် မ့ၢ်မၤအသးဒ်လဲၣ်န့ၣ် ယမ့ၢ်ပဲာ်ပၢ်အါတလၢန့ၣ် အဝဲဟဲကဲထီၣ်, ဝံၤဒီးမ့ၢ်ဟဲကဲထီၣ်ယၤန့ၣ် အါတက့ၢ်ဟဲကဲထီၣ်လၢမုၢ်နၤခီ လၢပှၤမံမုာ်အဆၢကတီၢ်, ဒီးဖဲန့ၣ်န့ၣ် တၢ်လၢယက့ၤမၤက့ၤတခါန့ၣ် ဖဲလၢမုၢ်နၤခီပှၤမံမုာ်အဆၢကတီၢ်န့ၣ် ယဂဲၤဆၢထၢၣ် ယဖးလံာ်စီဆှံ ယဟံးန့ၢ်တၢ်ဂံၢ်တၢ်ဘါ ယမၤက့ၤဒ်န့ၣ်, နီၢ်နီၢ်ခီန့ၣ် ယသးအတၢ်ဆါဝဲ ယမ့ၢ်လဲၤပျၢ်က့ၤန့ၣ် မ့ၢ်ကမ့ၢ်တၢ်မနုၤလဲၣ်လၢယတသ့ၣ်ညါဘၣ်. တဘျီဘျီန့ၣ် အဟဲတကးထီၣ်ယၤ, တဘျီဘျီန့ၣ် ဟဲဒ်သိးလီၤလဲၣ် ထံလီၤဆူလၢယသးအပူၤအိၣ်ဝဲ, နာ်သက့န့ၣ်ဒီး တၢ်လၢယမၤသ့န့ၣ် ယထုကဖၣ်, ဒီးတၢ်လၢပှၤတဲလၢ တၢ်ဝဲအံၤဂ့ၤလၢနလိလီၤန့ၣ် ယဟးအီခဲလၢာ်လီၤ. ယအီသံးဂံၢ်ဝၣ်စွဲ, ဒီးဒ်သိးလၢ ယနီၢ်ကစၢ်ဒၣ်ယဲ ယတၢ်နာ်ဘၣ်, ယသးမ့ၢ်ကဲထီၣ်ဒ်န့ၣ်န့ၣ် ယအီဝဲဒၣ် ဆီဒံၣ်အသံသိဘၣ်, ပှၤတနီၤနီၤန့ၣ် အီတန့ၢ်ဘၣ်. ဆီဒံၣ်အသံသိန့ၣ် နမ့ၢ်ပှၤတနီၤမ့ၢ်အီန့ၣ် အဲၣ်ဒိးဘီၣ်, ဒ်သိးအသးကလုာ်ကလိၤဘၣ်. နာ်သက့န့ၣ် ယဲတမ့ၢ်ဘၣ်. ယသးမ့ၢ်ကဲထီၣ်ဒ်န့ၣ်န့ၣ် ယဃုအီဝဲဒၣ်ဆီဒံၣ်အသံသိ, ယဟးပှ့ၤအီ, တဘျီဘျီန့ၣ် ယလဲၤလၢညၣ်ဘ့ၣ်စ့ ယဟဲက့ၤပှ့ၤအီ, နာ်က့န့ၣ် ယတပာ်ဖျါယတၢ်မ့ၢ်တၢ်ဘၣ်, ယတပာ်ဖျါယတၢ်ဂံၢ်စၢ်ဘါစၢ်ဘၣ်. တဘျီဘျီမ့ၢ်ထီၣ်ယၤဒၣ်လဲာ်န့ၣ် ဟံၣ်ဖိဃီဖိတသ့ၣ်ညါဘၣ်. နာ်သက့န့ၣ် အတြၢ်တအိၣ်ဘၣ်. ယလဲၤဒၣ် ယဆိကမိၣ်လၢယတၢ်ဆါဝဲအံၤန့ၣ် ဘျါတဘျါန့ၣ် တအိၣ်ယစုပူၤဘၣ်, အိၣ်ဒၣ်လၢကစၢ်ယွၤအတၢ်မ့ၢ်တၢ်အပူၤ, ဒီးထဲတမံၤဒ်ဒီး ယလဲၤခီဖျိအီၤတုၤခဲအံၤ, ယအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒ်အကြၢးဒီးယၤအသိး. အဃိသတးဒီး ယအဲၣ်ဒိးတဲလၢ တၢ်ဆူၣ်တၢ်မဲလၢတၢ်ဖံးတၢ်ညၣ်အပူၤန့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်လၢနပူၤ, ယပူၤ, လၢတၢ်ကွၢ်ဆၢၣ်မဲာ်လၢသူၣ်လၢသးမ့ၢ်ဂ့ၤ, လၢနီၢ်ခိနီၢ်ခီမ့ၢ်ဂ့ၤ, နာ်သက့န့ၣ်ဒီး ပသုတတ့ၢ်စၢ်လီၤ ပဂံၢ်စၢ်ဘါစၢ်ဝဲန့ၣ်ဒီး ပသုတထိၣ်လီၤထွံလီၤပသးတဂ့ၤ. ထဲတမံၤန့ၣ် ပကပာ်ဆူၣ်ပသးလၢကစၢ်ယွၤအပူၤ, ကစၢ်ယွၤဒ်န့ၣ် ဘၣ်သ့ၣ်သ့ၣ် ကဟ့ၣ်ပှၤတၢ်ခွဲးတၢ်ယာ်လၢကမၤဘျါပှၤ, ဘၣ်သ့ၣ်သ့ၣ်န့ၣ် ကဟ့ၣ်ပှၤတၢ်ခွဲးတၢ်ယာ်ဒ်စီၤပီလူးအသိး ယဘျုးယဖှိၣ်အါလၢနဂီၢ်လံ. ထဲတမံၤန့ၣ် တၢ်စိတၢ်ကမီၤလၢအမ့ၢ်ကစၢ်ယွၤအစိကမီၤန့ၣ် အိၣ်လၢအိၣ်ပှဲၤလၢပပူၤလီၤန့ၣ် ပကဟံးန့ၢ်သးတၢ်ဂံၢ်တၢ်ဘါလၢဟးထီၣ်ဆၢကတီၢ်နၣ်ရံၣ်အံၤ, ဒီးခါဆူမဲာ်ညါတၢ်အိၣ်မူတၢ်လဲၤခီဖျိစ့ၢ်ကီး ပတၢ်ဂံၢ်စၢ်ဘါစၢ်မ့ၢ်အိၣ်ဒ်လဲၣ်ဒ်လဲၣ်နာ်သက့န့ၣ်ဒီး ပကမၤလၢပှဲၤအီၤလၢကစၢ်ယွၤအစိကမီၤ ဆူတၢ်လၢတၢ်ပှဲၤ ဆူတၢ်ဂံၢ်ဆူၣ်ဘါဆူၣ် ကိးဒံနီၢ်ဂၤဒဲးန့ၣ် မ့ၢ်တဟါအံၤ တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနၤဒီးနပှၤဟံၣ်ဖိကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတိၢ်ဘျီမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ဝါအဲၣ်ထူန့ၣ်လီၤ. ပၢ်သးဝံၣ်ဧၢ, ပစံးဘျုးနမၤလိာ်လၢပတၢ်မူပူၤ, နလုၢ်အီၣ်လုၢ်အီပှၤ, နဒုးကူဒုးသိးပှၤတကးဒံးဘၣ် နပာ်မူပာ်ဂဲၤပှၤအဃိတၢ်ဘျုးမးလီၤ. ပၢ်သးဝံၣ်ဧၢ, ပဆၢကတီၢ်ခဲအံၤဖဲဃိးဆူနွံမဲာ်ညါ ပတဟဲခီလီၤဘၣ်, ပဟဲစိာ်စ့ၢ်ကီးတၢ်မၤဘူၣ်တဆံးတက့ၢ်လီၤ. တၢ်မၤဘူၣ်ဖိအံၤ ဟဲဝဲလၢကျဲအဘိလီၤ. မ့ၢ်တကဆှီဘၣ်ဆၣ်ဒီး သ့ဝဲမၤကဆှီဒီးအီၤဒီး တူၢ်လိာ်ဘၣ်အီၤလၢဖိမုၣ်တၢ်ဒိၣ်ဒီးလဲၤထီၣ်အီၤသ့ၣ်အီၤန့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စုဖိလၢတၢ်ကီခီဒဲး ကဘၣ်ဆိၣ်ဂ့ၤဆိၣ်ဝါ ကဘၣ်ဘျုးအဃိသ့ၣ်အီၤန့ၣ် မၤစၢၤဘၣ်န့ၣ်တက့ၢ်. လၢခရံာ်မံၤပဃ့နၤလီၤပၢ်အိၣ်သးမူခိၣ်ဧၢ. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမူ ဒီးစံးဘျုးဘၣ်စ့ၢ်ကီးပဒီပုၢ်ဝဲၢ်မုၣ်လၢ လူၤထီၣ်န့ၢ်ပှၤတၢ်ဘၣ်မုာ်မ့ၢ်ဂ့ၤ, ပှၤလၢအန့ၢ်န့ၢ်ပှၤတၢ်ကိးဒံနီၢ်ဂၤဒဲးန့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ အဆိစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ခီၣ်ထံးအခၢၣ်သးအကတၢၢ်လဲၤအသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, ပှၤလၢသးဝံၣ်န့ၢ်ပှၤတၢ်မ့ၢ်ဂ့ၤ, ပှၤလၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ပှၤတၢ်မ့ၢ်ဂ့ၤ, ဒီးစံးဘျုးဆိပာ်သရၣ်မုၣ်တ့လံအဝ့လၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ဒီးစံးဘျုးဆိပာ်ပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်မ့ၢ်ဂ့ၤ, အဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်မုၣ်တ့လံအဝ့ ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်န့ၣ်လီၤ. ပကဃ့ဘါထုကဖၣ်သကိးလၢသးတဖျၢၣ်ဃီ, လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်သးဘိစီဆှံယွၤအအိၣ်လၢမူခိၣ်ဧၢ, ပသးအံၤပှဲၤဘၣ်က့ၤဒီးတၢ်စံးဘျုးက့ၤကစၢ်အဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်သးဘိနအိၣ်ဒီးပှၤတနံၤအံၤ ဒ်မ့ၢ်ကစၢ်သးဘိမုၢ်နံၤခီၣ်ထံးစီဆှံတနံၤအသိး, ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤ, ဒီးကစၢ်ဟ့ၣ်ပှၤစ့ၢ်ကီးတၢ်မူအတၢ်သါ ဒီးပကဘၣ်မူလဲၤခီဖျိအီၤ, ဒီးဘူၣ်ထီၣ်ဘါထီၣ်မၤလၤကပီၤဘၣ်ကစၢ်သးဘိလၢတနံၤအံၤ လၢဂီၤဒီးမုၢ်ဆါဒီးတၢ်ဘူၣ်တၢ်ဘါတကတီၢ်ဘၣ်တတီၢ် ဒီးတုၤဃီၤလၢဟါဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး, ပဝဲယွၤအပှၤဂီၢ်မုၢ်ဖိလံၤသ့ၣ်တဖၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤ ဒီးပဟဲသုးဘူးဃီဘၣ်ပသးဒ်ဆူကစၢ်သးဘိအအိၣ်, ပဟဲဒီးနၢ်ဟူဘၣ်ဒ်ကစၢ်ကလုၢ်ကထါသ့ၣ်တဖၣ်တကးဒံးဘၣ် အိၣ်ဒီးတၢ်စံးဘျုးစံးထီၣ်ပတြၢၤမၤလၤကပီၤကစၢ် တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးတဘျီဃီတၢ်ကွၢ်ကဒါက့ၤတၢ်ဒီးတၢ်ကိးထီၣ်ဘၣ်ဒံး ကတိၤတၢ်ဘၣ်ဒံးဆူကစၢ်အအိၣ်ဒံးအဃိ, ပစံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. ကစၢ်မံၤကဘၣ်တၢ်စံးထီၣ်ပတြၢၤအီၤမၤလၤကပီၤစိၤ စိၤဃၣ်လၢပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ပမ့ၢ်ဒၣ်ဖိဂံၢ်စၢ်ဘါစၢ်သ့ၣ်တဖၣ် ပတလၢတပှဲၤဘၣ်. ပမၤကမၣ်တၢ်အါမံၤ တၢ်ကမၣ်လၢပမၤကမၣ်အီၤတဘျီတခီၣ် ပသ့ၣ်ညါဒီးမၤကမၣ်အီၤ, တဘျီတခီၣ်ဒီးပတသ့ၣ်ညါဒၣ်လဲာ် ပမၤကမၣ်သ့ၣ်တဖၣ်အိၣ်အါမံၤစ့ၢ်ကီးန့ၣ်လီၤ. ကစၢ်သးဘိနကပျၢ်ကွံာ်န့ၢ်ပဝဲသ့ၣ်တဖၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢအိၣ်ဒီးပှၤသ့ၣ်တဖၣ်ခဲလၢာ်, ဒီးကစၢ်ကတူၢ်လိာ်ဒိကနၣ်ဘၣ်ပတၢ်ဃ့ထုကဖၣ်သီလၢဆၢကတီၢ်ဒီးနၣ်ရံၣ်ခဲစ့ၢ်ကီးတက့ၢ်. ပၢ်ယွၤအိၣ်လၢမူခိၣ်, ပသ့ၣ်ညါဘၣ်လၢနအဲၣ်ပှၤနဆိၣ်ဂ့ၤပှၤ, ပအိၣ်မူလဲၤခီဖျိအီၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် အိၣ်ဒီးတၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်ဘၣ်ဆၣ်သနာ်က့န့ၣ်, ပဝဲပဖိမုၣ်ဖိခွါသ့ၣ်တဖၣ်လၢ ဟဲသုးဘူးဃီသးဆူကစၢ်အအိၣ်ထံးမဲာ်ညါသ့ၣ်တဖၣ်အံၤ ပပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ် ပအိၣ်ဘၣ်မုာ်မုာ် ပအီၣ်ဘၣ်အီဘၣ် ပမံဘၣ်မုာ်မုာ် ဒီးပပှဲၤမးဒီးကစၢ်ဘျုးဖှိၣ်သးစူၤစဝါသ့ၣ်တဖၣ်အဃိ, ပစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢ ထံကီၢ်တဘ့ၣ် ထံကီၢ်အတၢ်ဟူးတၢ်ဂဲၤအဃိ, ပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၢ်သူၣ်ကျဲသ့ၣ်တဖၣ်အဂီၢ် မ့ၢ်ဂ့ၤ, ခီဖျိလၢန့ဆၢၣ်တၢ် န့ဆၢၣ်သ့ၣ်တဖၣ်အဃိ ဘၣ်အိၣ်ဒီးတၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိ နထံၣ်ဒီးနသ့ၣ်ညါန့ၣ် နဖိမုၣ်ခွါသ့ၣ်တဖၣ် ဘၣ်တူၢ်တၢ် ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်ဒၣ်နဖိမုၣ်ဖိခွါနစူၢ်တၢ်ဘၣ်တ့သ့ၣ်တဖၣ်လၢနအဲၣ်အီၤကိးဂၤဒဲးန့ၣ်လီၤ. ဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်ကိးဂၤဒဲး ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤ, ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်အတၢ်လိၣ်တၢ်မုာ်န့ၢ်သးလီသ့ၣ်တဖၣ် ကစၢ်ဆိၣ်ဒီးမၤလၢပှဲၤဘၣ်န့ၢ်အီၤ, ဒီးကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤ သန့ၤသးလၢနၤလၢအတၢ်အိၣ်မူသ့ၣ်တဖၣ် ကိးဂၤဒဲးကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးတက့ၢ်. အတၢ်လိၣ်တၢ်မုာ်န့ၢ်သးလီ တၢ်လၢအဝဲသ့ၣ်တဖၣ် အိၣ်လၢအသးကံၢ်ပူၤသ့ၣ်တဖၣ် ပတထံၣ်သ့ၣ်ညါဘၣ်. ကစၢ်သးဘိန့ၣ်ထံၣ်သ့ၣ်ညါခဲလၢာ်အဝဲသ့ၣ်တဖၣ်အတၢ်လိၣ်လီၤ. ဆိၣ်ဒီးမၤစၢၤဘၣ်န့ၢ်အဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပအိၣ်သ့ၣ်နီၣ်ဘၣ်စ့ၢ်ကီးဒ် မုၢ်တဟါညါအံၤဒိၣ်အါနံၤ မ့ၢ်ကျဲးစၢးကရၢတၢ်ဘူၣ်တၢ်ဘါအသိးန့ၣ် ပအိၣ်သ့ၣ်နီၣ်ဘၣ် ပဖိမုၣ်ဖိခွါသ့ၣ်တဖၣ်လၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. လၢဆၢကတီၢ်ခဲအံၤ တၢ်လဲၤထီၣ်လဲၤထီဒီးမုၣ်ကီၤလံၢ်တၢ်လ့ပစီ တၢ်လွဲန့ၢ်ကွဲလံာ် တၢ်လၢကမၤဟးဂူာ်ဟးဂီၤထလီၤဃံးအဝဲသ့ၣ်တဖၣ်လၢတၢ်အိၣ်မူသ့ၣ်တဖၣ် လၢစိၤဆၢကတီၢ်ခဲအံၤအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိနကဆိၣ်ဂ့ၤဘၣ် ဖိမုၣ်ဖိခွါသ့ၣ်တဖၣ် လၢအတၢ်အိၣ်မူပူၤကိးဂၤဒဲး, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကူၣ်သီတၢ်တရၢတနါ ဒီးကမ့ၢ်ပှၤသ့ၣ်တဖၣ်လၢအိၣ်မူသန့ၤအသးလၢနၤ, ဟးဆှဲးမုၣ်ကီၤလံၢ်တၢ်လ့ပစီသ့ၣ်တဖၣ်, ဒီးကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်လၢအတၢ်အိၣ်မူပူၤ, ဒီးကတံာ်သန့ၤအသးလၢနၤ ဒီးကပာ်ဒိၣ်နၤလၢအဝဲသ့ၣ်တဖၣ်အတၢ်အိၣ်မူပူၤ ကိးဂၤဒဲးကသ့အီၤဆိၣ်ဒီးမၤစၢၤဘၣ်တက့ၢ်. ပသ့ၣ်ညါဘၣ်လၢဖိမုၣ်ဖိခွါတနီၤ လဲၤဖံးလဲၤမၤလိတၢ်လၢထံဂုၤကီၢ်ဂၤသ့ၣ်တဖၣ်ဒီးတနီၤ လဲၤမၤတၢ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်န့ၣ်လီၤ. ဆိၣ်ဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်လၢ ပှၤထံပှၤကီၢ်ပူၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကူၣ်သီတၢ်တရၢတနါ ဒ်ပာ်လီၤအသးလၢကမ့ၢ်ပှၤသ့ၣ်တဖၣ်လၢလဲၤဃုတၢ်မၤလိသ့ၣ်တဖၣ်အသိးန့ၣ် ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်ဒီး ကထီၣ်ဘၣ်ကၠိဂ့ၤဂ့ၤဘၣ်, ဒီးတၢ်ဘၣ်ထွဲလိာ်အသးဒီးခိၣ်နၢ်တံၤသကိးသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢမူခိၣ်ဝဲ, သုတဟဲစိာ်န့ၢ်အဝဲသ့ၣ်တဖၣ်တၢ်ကီတၢ်ခဲတၢ်ကူၣ်သီ တၢ်နီတမံၤတဂ့ၤကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒီးကစၢ်ကဆိၣ်ဒီးမၤစၢၤဘၣ်ဖိမုၣ်ဖိခွါသ့ၣ်တဖၣ်တနီၤလၢဘၣ်လဲၤဖံးလဲၤမၤတၢ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ဆိၣ်ဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒိးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကူၣ်သီတၢ်တရၢတနါ တၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ်ဒီး ခိၣ်နၢ်သ့ၣ်တဖၣ်အတၢ်ထံၣ်စံးအံၤထံၣ်စံးဒီးဘၣ်ကွၢ်ဆၢၣ်မဲာ်ဝဲဒၣ် ကပူၤဖျဲးစ့ၢ်ကီးဒီးတၢ်လ့ပစီသ့ၣ်တဖၣ်အကလုာ်ကလုာ်မ့ၢ်ကသ့အီၤဆိၣ်ဒီးမၤစၢၤဒီးသူၣ်ဒဲဝးတရံးဘၣ်စ့ၢ်ကီးအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးတက့ၢ်. ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ဖိမုၣ်ဖိခွါသ့ၣ်တဖၣ်တနီၤ လီၤထူလီၤယိာ်လၢတၢ်လ့ပစီသ့ၣ်တဖၣ်အပူၤ လၢကျဲတလူၤသ့ၣ်တဖၣ်အပူၤစ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အဝဲသ့ၣ်တဖၣ်စ့ၢ်ကီးတက့ၢ်. ကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ပီၢ်ယၢ်လီၤက့ၤအသးဒီးကမ့ၢ်ပှၤသ့ၣ်တဖၣ်လၢအိၣ်မူက့ၤ ဒ်တၢ်ဘၣ်ကစၢ်အသး ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢဃၣ်လိာ်က့ၤအကျဲ ဒီးဟဲက့ၤသူၣ်ပိၢ်ဃီသးဆူကစၢ်အအိၣ် ဒီးကစၢ်ကဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ် အသူၣ်အသးသ့ၣ်တဖၣ်ကလဲလိာ်ကွံာ်ဝဲဒၣ် ဒီးကမ့ၢ်ပှၤသ့ၣ်တဖၣ် ဒီးကဲထီၣ်စ့ၢ်ကီးမုၢ်တနံၤတၢ်အုၣ်သးအဂ့ၤကတၢၢ်လၢကစၢ်အဂီၢ် ဒီးကမူဒီးမၤလၤကပီၤက့ၤကစၢ်လၢအတၢ်မူသ့ၣ်တဖၣ်ကိးဂၤဒဲးကသ့အီၤ ဆိၣ်ဒီးမၤစၢၤဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်ခံးကျါ လၢလဲၤလၢတၢ်ခံးတၢ်နၤ လဲၤလၢကျဲကပၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပအိၣ်သ့ၣ်နီၣ်ဘၣ်စ့ၢ်ကီးဒ် ပဖိမုၣ်ဖိခွါသ့ၣ်တဖၣ်တနီၤ လၢဟ့ၣ်လီၤအသးဒီး မၤလၤကပီၤကစၢ်သးဘိ ဒ်တၢ်သ့တၢ်လၢ်အိၣ်ဒီးအဝဲသ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ်တနီၤမူဒီးမၤလၤကပီၤကစၢ်သ့ၣ်တဖၣ်စ့ၢ်ကီး အိၣ်စ့ၢ်ကီးအသိးန့ၣ် အဝဲသ့ၣ်တဖၣ်စ့ၢ်ကီးအတၢ်အိၣ်မူခါဆူမဲာ်ညါ ဒ်မူဒီးမၤလၤကပီၤကစၢ်သးဘိ ဟ့ၣ်လီၤသးလၢကစၢ်တၢ်သးခုကစီၣ်အသိးန့ၣ် အဝဲသ့ၣ်တဖၣ်တၢ်အိၣ်မူခါဆူမဲာ်ညါစ့ၢ်ကီး ကသ့မ့ၢ်ပှၤသ့ၣ်တဖၣ်လၢ အဲၣ်ဟ့ၣ်လီၤအသးဒီးမၤတၢ်လၢကစၢ်အဂီၢ် ဒီးဒ်မ့ၢ်ပှၤသ့ၣ်တဖၣ်လၢလဲၤဒ်တၢ်ဘၣ်ကစၢ်အသးအသိးန့ၣ် ကလဲၤစ့ၢ်ကီး မုၢ်နံၤခါဆူညါစ့ၢ်ကီး ကလဲၤစ့ၢ်ကီးဒ်တၢ်ဘၣ်ကစၢ်အသး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကူၣ်သီတၢ်တနၢသ့ၣ်တဖၣ်ကလုာ်ကလုာ်မျိုးမျိုး ဒီးကပာ်စီဆှံအသး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤပျံၤနၤအါထီၣ်လၢတၢ်အိၣ်မူသ့ၣ်တဖၣ် ဒီးဟ့ၣ်လီၤသးအါထီၣ်လၢကစၢ်ဘီမုၢ်တၢ်သးခုကစီၣ်အဂီၢ် တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ် ကမူဒီးမၤလၤကပီၤကစၢ်သးဘိ သုတခူၣ်လီၤဘၢကွံာ်အဝဲတၢ်သ့တၢ်လၢ်သ့ၣ်တဖၣ်မ့ၢ်ဂ့ၤ, မ့ၢ်တခီကဟ့ၣ်ထီၣ်အတၢ်လၢ်သ့ၣ်တဖၣ်ဒီးကမူဒီးမၤလၤကပီၤကစၢ်သးဘိ, ဒီးကသူၣ်မံသးမုာ်ဘၣ်လၢမၤလၤကပီၤဘၣ်ကစၢ်သးဘိလၢအတၢ်အိၣ်မူသ့ၣ်တဖၣ် ကိးဂၤဒဲးကသ့အီၤဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးပအိၣ်သ့ၣ်နီၣ်ဘၣ်စ့ၢ်ကီးဒ် ဖိမုၣ်ဖိခွါသ့ၣ်တဖၣ်လၢမၤလိတၢ်လၢ လၢဖုခိၣ်သ့ၣ်တဖၣ်မ့ၢ်ဂ့ၤ, လၢပဒိၣ်ပှၤတၢ်မံလိမၤလိကၠိသ့ၣ်တဖၣ်စ့ၢ်ကီးမ့ၢ်ဂ့ၤ, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ကပူၤဖျဲးဒီးတၢ်ကူၣ်ဝဲကူၣ်သီတၢ်တရနါ, ကပူၤဖျဲးဒီးတၢ်ဆူးဆါသီသ့ၣ်တဖၣ်အကလုာ်ကလုာ်မျိုး, ကပှဲၤဒီးဂံၢ်ဒီးဘါ တၢ်ဖံးလိမၤလိ ဒီတနံၣ်အပူၤကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ် ဒ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဂုာ်ကျဲးစၢးအသိးန့ၣ်, တုၤမ့ၢ်မုၢ်တနံၤ ဒ်အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်မုၢ်လၢ်အသိး ကကဲထီၣ်ဘၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးကစၢ်ကဆှၢဘၣ်အဝဲသ့ၣ်တဖၣ် ဒ်အတၢ်တိာ်တၢ်မုၢ်လၢ်အသိး ကစၢ်ကဆိၣ်ဒီးမၤလၢပှၤဘၣ်န့ၣ် အဝဲသ့ၣ်တဖၣ် တဂၤဒီးကိးဂၤဒဲးကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးတက့ၢ်. ပၢ်ယွၤအိၣ်လၢမူခိၣ်ဧၢ, ဆိၣ်ဒီးမၤစၢၤဘၣ်စ့ၢ်ကီးဒ် အိၣ်သ့ၣ်နီၣ်ဘၣ်စ့ၢ်ကီးဒ် ပသးစၢ်ထီၣ်ဖိသရၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. လၢတၢ်တီခိၣ်ရိၣ်မဲ သူၣ်ဘီၣ်သးစၢ်သ့ၣ်တဖၣ်အပူၤတဘျီတခီၣ် တၢ်သူၣ်လီၤဘှံးသးလီၤတီၤ တၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲဒၣ် ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢအတၢ်အိၣ်မူထီဘိတဝံၤဃီ အိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ် အိၣ်ဒီးတၢ်ဆီၣ်လီၤသး မ့ၢ်ဖိခွါတဂၤလၢဟ့ၣ်လီၤသးလၢကစၢ်အဂီၢ်လၢာ်လၢာ်ဆ့ဆ့ မူဒီးမၤလၤကပီၤကစၢ်န့ၣ်လီၤ. လၢအတၢ်မူပူၤ ပဆၢဂ့ၤဆၢဝါဘၣ်အီၤ ကပီၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ဒီးဒ်မ့ၢ်ပှၤတဂၤလၢအဲၣ်ကစၢ်တၢ်ဖံးတၢ်မၤအသိး ကစၢ်ကသူလၢ်ဘၣ်အီၤဒ်လၢကစၢ်သးဘိ အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ တၢ်ရ့လိာ်ဘၣ်ထွဲဒီး သူၣ်ဘီၣ်သးစၢ်သ့ၣ်တဖၣ်အပူၤ ကမ့ၢ်တၢ်ဘၣ်ထွဲလၢအဂ့ၤ ဒီးတၢ်ဟ့ၣ်ခီဟ့ၣ်နီၤတဘျီဘၣ်တဘျီ လၢကစၢ်ကလုၢ်ကထါစ့ၢ်ကီး ကမ့ၢ်တၢ်ချံလၢအလီၤဘၣ်လၢခိၣ်ညါထံဒီးဖိမုၣ်ဖိခွါသ့ၣ်တဖၣ်အတၢ်အိၣ်မူပူၤ ကတိၢ်န့ၢ်ဖံးဃာ်ဝဲဒၣ် ဒီးကမူဒီးမၤထွဲဝဲဒၣ် ဒီးကကဲထီၣ်စ့ၢ်ကီးခီၣ်တဃာ်အဂ့ၤကတၢၢ် လၢအဝဲသ့ၣ်တဖၣ်အတၢ်အိၣ်မူပူၤ ကိးဂၤဒဲးကသ့အီၤဆိၣ်ဒီးမၤစၢၤဘၣ်န့ၣ်တက့ၢ်. ပသရၣ်မုၣ်ဒီးဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအပှဲၤ တၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်သဃဲၤအပူၤစ့ၢ်ကီး အဝဲသ့ၣ်တဖၣ်စ့ၢ်ကီး တၢ်လိၣ်တၢ်မိၣ်န့ၢ်သးလီလၢအတၢ်အိၣ်မူသ့ၣ်တဖၣ် ကအိၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဒီးမၤလၢပှဲၤဘၣ်န့ၣ် အတၢ်လိၣ်သ့ၣ်တဖၣ် လၢတၢ်အိၣ်မူပူၤ ကစၢ်ကလူလီၤဘၣ်တၢ်ဘျုးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အလိၤ ကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်တဖုအံၤ ပတၢ်အိၣ်ဖှိၣ်သရၣ်စ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. မ့ၢ်ပပၢ်သရၣ်တဂၤလၢကဲထီၣ်ဒိဂ့ၤတဲာ်ဘၣ်လၢပဂီၢ်, ဒီးမ့ၢ်ပၢ်တဂၤလၢဟ့ၣ်လီၤအသးဒီးသန့ၤအသးလၢနၤ, ဒီးမူဒီးမၤလၤကပီၤကစၢ်လၢတၢ်အိၣ်မူပူၤ ပထံၣ်ဒီးသ့ၣ်ညါ ဒီးကစၢ်န့ၣ်ထံၣ်ဒီးသ့ၣ်ညါန့ၣ်စ့ၢ်ကီးန့ၣ်လီၤ. အတၢ်အိၣ်မူအပူၤ ကစၢ်သးဘိန့ၣ်ကဟ့ၣ်ဒံးအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤ တဘျီဘၣ်တဘျီတခီၣ်ကအိၣ်ဒီးတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် ကအိၣ်စ့ၢ်ကီးန့ၣ်လီၤ. ကစၢ်သးဘိဆိၣ်ဒီးမၤစၢၤဘၣ်အီၤ ကဒုးပူၤဖျဲးအီၤဒီးမုၣ်ကီၤလံၢ်တၢ်လ့ပစီတၢ်ကူၣ်သီတၢ်တြၢ်နါသ့ၣ်တဖၣ်, ဒီးတၢ်မၤတၢ်လၢမိၢ်တၢ်အိၣ်ဖှိၣ်ဖိပူၤ ပှၤလၢမၤသကိးတၢ်သ့ၣ်တဖၣ်စ့ၢ်ကီး ကိးဂၤဒဲး ပကဟ့ၣ်ဆူၣ်လိာ်သကိးပစု ဒီးပကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်သကိးလိာ်ပသးအပူၤ, လၢကစၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ပကဟ့ၣ်လီၤပသး ဒ်တၢ်သ့တၢ်လၢ်အိၣ်ဒီးပှၤသ့ၣ်တဖၣ်အသိး ပကမူဒီးမၤလၤကပီၤကစၢ်သးဘိလၢပလီၢ်ပကျဲပသနၢၣ်ဒၣ်ပဝဲသ့ၣ်တဖၣ် ကိးဂၤဒဲးကသ့အီၤဆိၣ်ဒီးမၤစၢၤဒီးပှၤဒီးသူလၢ်စ့ၢ်ကီးပှၤန့ၣ်တက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး တလါညါအံၤ ပဖိမုၣ်ဖိခွါသ့ၣ်တဖၣ် ဒီးပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ်တလါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, နံၣ်သးခုသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါဘၣ်အဝဲသ့ၣ်တဖၣ်န့ၣ်လီၤ. ကပၢၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအပှဲၤ ကအိၣ်ဒီးတၢ်သူၣ်ခုသးခု တၢ်သူၣ်မံသးမုာ် လၢချုးန့ၢ်ဘၣ်နံၣ်အိၣ်ဖျဲၣ်ဆၢက့ၤအပူၤ ကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်သးဘိ သ့ၣ်ညါဆၢက့ၤကစၢ်တၢ်အဲၣ်သ့ၣ်တဖၣ်လၢအတၢ်မူသ့ၣ်တဖၣ် ကစၢ်ပာ်မူအီၤဒီးကမ့ၢ်ပှၤသ့ၣ်တဖၣ်လၢအိၣ်မူဒ်တၢ်ဘၣ်ကစၢ်အသး ဒီးကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်လၢတၢ်မူခါဆူမဲာ်ညါအပူၤ တၢ်လၢအမိၣ်န့ၢ်သးလီသ့ၣ်တဖၣ် ကစၢ်ကဆိၣ်ဒီးမၤလၢပှဲၤဘၣ်န့ၢ်အီၤ ကိးမံၤဒဲးကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးတက့ၢ်. ဆိၣ်ဒီးမၤစၢၤဘၣ်စ့ၢ်ကီးပအိၣ်သ့ၣ်နီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ် တနီၤကအိၣ်လၢတၢ်ဆါဟံၣ် ဒီးတနီၤကအိၣ်လၢဟံၣ်လၢဃီ တနီၤကအိၣ်လၢသုးခီၣ်ထံးဝၣ်ခီၣ်ထံးတဒိးန့ၢ်ဘၣ် ကသုးကသီသ့ၣ်တဖၣ်စ့ၢ်ကီးကအိၣ်န့ၣ်လီၤ. ကစၢ်ကဆိၣ်ဒီးမၤစၢၤဘၣ်အဝဲသ့ၣ်တဖၣ်ကိးဂၤဒဲး ဖဲအိၣ်တၢ်လီၢ်တပူၤလၢ်ဂ့ၤ ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ် ကသုးကသီလၢဖှူဝဲ ဆဲးဝဲအီဝဲအူဝဲသ့ၣ်တဖၣ်ခဲလၢာ်စ့ၢ်ကီး ကဘၣ်လီၤသးတၢ်တၢ်ဆူးတၢ်ဆါ ထံကူၣ်တလီခီဒၣ်လဲာ် ကဲထီၣ်ကသံၣ်ဖီၣ်အဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်ဒီး ကပူၤက့ၤဘျါက့ၤတကးဒံးဘၣ်အဒိၣ်အါ ကစၢ်ကမၤဘျါဘၣ်န့ၢ်အဝဲသ့ၣ်တဖၣ်လၢ ကစၢ်တၢ်အဲၣ်တၢ်သးကညီၤ ကစၢ်ဆိကမိၣ်လၤကပီၤ ကသ့အီၤပၢ်ယွၤဧၢ, ဆိၣ်ဒီးမၤစၢၤဘၣ်စ့ၢ်ကီးတက့ၢ်. ဒီးပအိၣ်သ့ၣ်နီၣ်ဘၣ်စ့ၢ်ကီးဒ် ပတၢ်အိၣ်ဖှိၣ်ပူၤစ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢဖံးသကိးမၤသကိးတၢ်ပူၤစၢၤမ့ၢ်ဂ့ၤ တဂၤလၢလီၢ်ကျဲသ့ၣ်တဖၣ်ဝဲတၢ် ကရၢကရိသ့ၣ်တဖၣ်တဖုဘၣ်တဖု ကစၢ်သးဘိလၢကဆိၣ်ဒီးမၤစၢၤဘၣ်ပဝဲသ့ၣ်တဖၣ်လၢတၢ်ဖံးတၢ်မၤအပူၤ ကစၢ်ကဟ့ၣ်ပှၤဂံၢ်ဘါတၢ်ဆူၣ်ချ့လၢပှဲၤ ဒီးတၢ်ဖံးတၢ်မၤလၢအလီၤဘၣ်ပှၤသ့ၣ်တဖၣ် မူဒီးမၤလၤကပီၤအဂ့ၤကတၢၢ်ကသ့အီၤပၢ်ယွၤဧၢ, ဆိၣ်ဒီးမၤစၢၤဘၣ်ပှၤတက့ၢ်. ဒီးပအိၣ်သ့ၣ်နီၣ်ဘၣ်စ့ၢ်ကီးအဒိၣ်အါဆၢကတီၢ်ခဲအံၤ ဒ်တၢ်စူၤတၢ်ကိၢ် ဒီးတၢ်ဆူးတၢ်ဆါသ့ၣ်တဖၣ်ကဲထီၣ်ဝဲဒၣ်အါမး ပနၢ်ဟူဘၣ်လၢဖိဒံဖိသၣ်သ့ၣ်တဖၣ်စ့ၢ်ကီးအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် အဃိကစၢ်ဧၢ နကဆိၣ်ဒီးမၤစၢၤဘၣ်စ့ၢ်ကီးဒ်ဖိမုၣ်ဖိခွါဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကပူၤဖျဲးဒီးတၢ်ဆူးတၢ်ဆါသီသ့ၣ်တဖၣ်အကလုာ်ကလုာ်မ့ၢ် ကစၢ်ကဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်မူသ့ၣ်တဖၣ်အပူၤကိးဂၤဒဲးကသ့အီၤဆိၣ်ဒီးမၤစၢၤဘၣ်စ့ၢ်ကီးတက့ၢ်. ပၢ်ယွၤအိၣ်လၢမူခိၣ် သးအိၣ်ဃ့သကွံာ်အီၤဆူကစၢ်သးဘိအိၣ်လၢပဝဲဖိမုၣ်ဖိခွါသ့ၣ်တဖၣ်လၢဟဲသုးဘူးဃီၤသးဆူကစၢ်သးဘိဝီထံးမဲာ်ညါ လၢမုၢ်တဟါညါအံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပတၢ်ဟဲတဘျီညါအံၤ ပဟဲနၢ်ဟူဘၣ်ကစၢ်ကလုၢ်ကထါလၢပနၢ်ဟူအီၤသ့ၣ်တဖၣ် ကကဲထီၣ်နီၢ်သးအဂံၢ်ဘါလၢပဂီၢ် ပကစိာ်မူအီၤလၢပတၢ်အိၣ်မူပူၤ ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်မူဒီးမၤလၤကပီၤကစၢ်သးဘိတၢ်ဘၣ်ကွၢ်ဆၢၣ်မဲာ်ဒ်လဲၣ် ဘၣ်ဆၣ်သနာ်က့ ပကမ့ၢ်ပှၤသ့ၣ်တဖၣ်လၢ စံးဘျုးစံးဖှိၣ်မၤလၤကပီၤကစၢ်သးဘိလၢပတၢ်အိၣ်မူပူၤ ဒီးပကဲထီၣ်အံသၣ်ဟီတၢ်ကပီၤအဂ့ၤကတၢၢ်လၢခိၣ်ဃၢၤသ့ၣ်တဖၣ်အဂီၢ် ကသ့အီၣ်ဆူၣ်ဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. ပဝဲသ့ၣ်တဖၣ်စ့ၢ်ကီး တဂၤဒီးတဂၤပတၢ်လိၣ် တၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီးအိၣ်လၢ အိၣ်စ့ၢ်ကီးန့ၣ်လီၤ. တအိၣ်လၢကစၢ်ဂီၤထံးမဲာ်ညါဘၣ်, ကစၢ်ထံၣ်သ့ၣ်ညါခဲလၢာ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤန့ၢ်တၢ်လၢအလိၣ်ဒီးပှၤသ့ၣ်တဖၣ်လၢပတၢ်အိၣ်မူပူၤတဂၤတကိးဂၤဒဲး, ကစၢ်ကဆိၣ်ဂ့ၤဒီးမၤလၢပှဲၤဘၣ်န့ၢ်ပှၤစ့ၢ်ကီးတက့ၢ်. ပၢ်ယွၤအိၣ်လၢမူခိၣ်, မုၢ်တဟါညါအံၤ ပတၢ်ဃ့ထီၣ်တၢ်ဆူကစၢ်သးဘိအိၣ်, တၢ်တလၢတပှဲၤဘၣ်ပဃ့ထီၣ်အီၤသ့ၣ်တဖၣ်န့ၣ် ကအိၣ်လီၤတဲာ်ဝဲဒၣ်အါမးန့ၣ်လီၤ. တၢ်လၢအလိၣ်လၢအိၣ်လီၤတဲာ်သ့ၣ်တဖၣ် ကစၢ်ကဆိၣ်ဂ့ၤဒီးမၤလၢပှဲၤဘၣ်န့ၢ်ပှၤ, ကစၢ်ထံၣ်သ့ၣ်ညါခဲလၢာ်န့ၣ်လီၤ. ကစၢ်ကဆိၣ်ဂ့ၤဒီးမၤလၢပှဲၤဒ်တၢ်ဘၣ်ကစၢ်အသးကသ့အီၣ်ဆူၣ်ဒီးမၤစၢၤဘၣ်တက့ၢ်. တၢ်လၢပဃ့အီၤသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဒီးတူၢ်လိာ်ဒိကနၣ်ဘၣ်ဒ်တၢ်ဘၣ်ကစၢ်အသးကသ့အီၣ်ဆူၣ်ဒီးမၤစၢၤဘၣ်ပှၤတက့ၢ်. ပဃ့တၢ်အံၤတမ့ၢ်ထဲပမံၤဒီးပတၢ်တီတၢ်လိၤအဃိဘၣ်. မ့မ့ၢ်တခီ ပဒိးသန့ၤထီၣ်ပသးထဲလၢနဖိခွါကစၢ်ခရံာ်တၢ်ဃီမံၤအဃိ, ဃ့သကွံာ်ကညးတၢ်ဆူနအိၣ်ဒီးလၢပှဲၤဒီးတၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ပမ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်, ပမ့ၢ်အိၣ်ဒီးတၢ်တလၢတပှဲၤ, တၢ်ဆှုၣ်အါမံၤအိၣ်ဝဲဒၣ်ဒ်တဟါညါအံၤ ခ့တီပှၤလိၤစီၤပီလူး, ဘၣ်ဆၣ်မ့ၢ်ပှၤတဂၤလၢကစၢ်ယွၤဘိၣ်ဘံ, ကစၢ်ယွၤသူအီၤ, ကစၢ်ယွၤဆိၣ်ဂ့ၤအီၤအသိး, တနံၤညါအံၤပကထံၣ်ကစၢ်ယွၤအတၢ်မ့ၢ်တၢ်, တၢ်ကီတၢ်ခဲ တၢ်ဆီၣ်သနံးလၢအိၣ်ဒီး တၢ်အိၣ်သးဒီးသူၣ်စၢ်သးဘီၣ်သ့ၣ်တဖၣ်, တၢ်ဒိၣ်ထီၣ်ဆူညါ, တၢ်ဂုၤထီၣ်ပသီထီၣ်သ့ၣ်တဖၣ်, မ့ၢ်အိၣ်ဒၣ်ကယၢၤ, ခီဖျိလၢပမ့ၢ်ကစၢ်အဖိ လၢကစၢ်သ့ၣ်ညါပကျဲ, ဒီးကစၢ်မၤဘျုးတ့ၢ်လံပှၤအသိးန့ၣ်, ပကအိၣ်ဂၢၢ်ကျၢၤလၢအပူၤ ဒီးဂဲၤဆၢထၢၣ်ဒ်ကစၢ်ကလုၢ်ကထါအသိး, ဘၣ်ဘျုးဘၣ်ဆိၣ်ဂ့ၤလၢနၤ, ဃုာ်ဒီးတၢ်လၢ တၢ်ဃူတၢ်ကိၢ်ဘၣ်ကူၣ်သ့, တၢ်လၢ ဘၣ်ဒုးဒိၣ်ထီၣ်တၢ်အိၣ်မူလၢနီၢ်ခိနီၢ်သးအံၤ, ယွၤကဆိၣ်ဂ့ၤသူၣ်စၢ်သးဘီၣ်ကိးဂၤဒဲး ကမ့ၢ်ခါဆူညါခိၣ်နၢ်လၢကဲထီၣ်ပှၤဒိဂ့ၤတဲာ်ဘၣ်ဒိတီၤထီ, ဖျိထံဖျိကီၢ်, မံၤဟူသၣ်ဖျါဒီးစိာ်ကဖီဒီးကစၢ်မံၤကိးဂၤဒဲး, ကစၢ်ကဆိၣ်ဘၣ်တၢ်ညါအံၤ ကစၢ်ဖိမုၣ်ဖိခွါ, သရၣ်သရၣ်မုၣ်သ့ၣ်တဖၣ် ဒီးသူၣ်စၢ်သးဘီၣ်လၢမၤသကိးတၢ်ကိးဂၤဒဲးအလိၤ, ပှၤဘၣ်ဆူးဘၣ်ဆါဃုာ်ဒီး ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးအကလုာ်ကလုာ်ကိးဒံနီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤကလီၤဘၣ်လၢဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် ဖိမုၣ်ဖိခွါလၢချုးနံၤအိၣ်ဖျဲၣ်ဆၢက့ၤ, ဒီးဟးထီၣ်ဆၢကတီၢ်နၣ်ရံၣ်အံၤ ယွၤပှၤမုၣ်ကိးဒံနီၢ်ဂၤဒဲးအလိၤလၢဘူၣ်ထီၣ်ဘါထီၣ်ယွၤ, လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒ်ထံကလ့ၢ်ဒ်မဲအသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူၣ်စုတီၤန့ၣ်တက့ၢ်.